ကဲ ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ် ဖရၣ်ဖမါ ကိးဒံကိးဂၤကဲ, တနံၤညါအံၤ ပကဟဲတဲဘၣ်ဃးဝဲဒၣ် တၢ်လၢပျၢၤလၢ phone တဖျၢၣ်လီၤနီၤ. ကဲ, တၢ်လၢပျၢၤဝဲအမံၤဝဲဒၣ်ခိၣ်တီလၢ ကူထီၣ်မဲမိၢ်ဒီးကူထီၣ်မဲပၢ်နီၤ. ကဲ, ပကကနၣ်စၢ်ဝဲ ကူထီၣ်မဲမိၢ် ကူထီၣ်မဲပၢ်နီၤ. အဃိန့ၣ်ဒီး ကိး like ကိး share ကိး subscribe ဟ့ၣ်ဂံၢ်ဟ့ၣ်ဘါလီၤဖးကိးဒံကိးဂၤယဲနီၤနီၤ. ပတမၤယံာ်မၤမီၢ်လၢၤဘၣ်, ပကလဲၤတထံဃီလၢကူထီၣ်မဲမိၢ်ကူထီၣ်မဲပၢ်လီၤ. တၢ်နၤ, တၢ်တဲစိၤဝဲဒၣ်လၢညါတဘျီနၤနီၤ, ပှၤဒီမိၢ်ဝၤအိၣ်ဝဲဒၣ်ခံဂၤနၤ, တၢ်လၢပှၤဒီမိၢ်ဝၤခံဂၤန့ၣ်ဧါနၤ, ဒ်တဖိတအိၣ်နီတဂၤဘၣ်, အိၣ်ဖဲဝဲ phone လၢသဝီတဖျၢၣ်န့ၣ်အပူၤန့ၣ်နၤ, တၢ်လၢသဝီတဖျၢၣ်န့ၣ်အပူၤန့ၣ်နၤနီၤ, အိၣ်ဘူးဝဲဒၣ်လၢကစီၤပၤဝ့ၢ်တဝ့ၢ်နၤနီၤ. တဘူးတယံာ်လီၤဖးဘၣ်နၤ, လၢကစီၤပၤဝ့ၢ်လၢ ပှၤဒီမိၢ်ဝၤခံဂၤန့ၣ် အိၣ်ဝဲဒၣ်သဝီတဖျၢၣ်န့ၣ်ဧါနၤ, တၢ်လၢပှၤဒီမိၢ်ဝၤခံဂၤန့ၣ်ဧါ မံၤဝဲဒၣ်လၢ ကူထီၣ်မဲမိၢ်တဂၤ ဒီးကူထီၣ်မဲပၢ်တဂၤနၤနီၤ. ဖဲန့ၣ်တခါန့ၣ်နၤ, တၢ်တဲဒၣ်ကူထီၣ်မဲပၢ်န့ၣ်ဧါနၤ, အဒံၣ်အဖိလီၤတအိၣ်နီတဂၤ, အိၣ်ဒၣ်ဒီမိၢ်ဝၤခံဂၤလီၤနီၤ. တၢ်တဲဒၣ်တဘျီဃီန့ၣ်ဧါနၤ, ပှၤကူထီၣ်မဲပၢ်န့ၣ် တဲထီၣ်ဝဲဒၣ်ကူထီၣ်မဲမိၢ်, ပှၤ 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 ပအိၣ်လၢဟံၣ်လၢဃီဒီး တနံၤမးတနံၤယါအံၤဒုး ပကလဲၤကွၢ်လၢဃုာ်ထံၣ်ဧါဒီး, လၢဃုာ်ဒီး လၢဘုဖီဒီး ဘၣ်ဖံးဘၣ်မၤအိၣ်ဒီဒူၣ်လံဒီး, ကဲ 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 ကဲ, ပလဲၤဃီယါ, ဒီးပှၤဖုပှၢ်ဧၢ, နမ့ၢ်ဘၣ်ဖးလဲၣ်ဒီးလဲၤဧါ, ပကလဲၤသကိးယါ. ဖဲန့ၣ်တဘျီန့ၣ်နၤ, ဝံလီၤထၢၣ် ဝံလီၤမီၢ် ဝံလီၤဃဲၤဒီလံနၤနီၤ, ပှၤညီလၢညါတခါန့ၣ်န့ၣ်, အမ့ၢ်လဲၤတၢ်မံၤမံၤလၢကါန့ၣ်နီၤ, အဘၣ်ဝံလီၤလၢဃဲၤ, အဘၣ်ကၠီၤလၢဃဲၤမးနၤနီၤ. အဃိန့ၣ်န့ၣ် တၢ်လၢညါန့ၣ် ဘၣ်လဲၤယီၤဝၣ်အိၣ်ဒ်ဒ် phone လၢဘၣ်ကျီဖ့ၣ်ကျီဝၣ်အိၣ်ခဲလၢာ်ကၠီပျီယဲန့ၣ်ထံၣ်ဧါနၤနီၤ. ဖဲန့ၣ်တဘျီန့ၣ်နၤ, ပှၤဒီမိၢ်ဝၤခံဂၤန့ၣ် လဲၤဝဲဒၣ်လၢအဃုာ်န့ၣ်ဧါနၤ, ပှၤအိၣ်ဝဲဒၣ်လၢအဘုဖီတခါနၤနီၤ. ဘုဖီတဖျၢၣ်န့ၣ် ဖးဒိၣ်ကံ ဖဲန့ၣ်ခါန့ၣ်န့ၣ် အသုမ့ၢ်ဆိကမိၣ်ဝဲဒၣ်လၢကလဲၤလၢဃုာ်န့ၣ် ကဟးက့ၤကၠီၤဝဲဒၣ် ဃုသးမ့ၢ်နီၤ လၢဘုဖီပူၤန့ၣ် ကကၠီၤဒၣ်ယံၤမး. ဖဲန့ၣ်ခါန့ၣ်န့ၣ် ကလဲၤဟ့ၣ်အီၣ်လိာ်ဝဲဒၣ်န့ၣ်ထံၣ်ဧါနီၤ. တၢ်တဲဒၣ်ဖဲန့ၣ်န့ၣ် ဒီမိၢ်ဝၤခံဂၤလဲၤဒၣ်န့ၣ် လဲၤလဲၤလဲၤတုၤဒၣ်လၢ ဘုဖီကပၤန့ၣ်ဧါနၤ, ကွၢ်ဝဲဒၣ်န့ၣ်နၤနီၤ, ထံၣ်ဝဲဒၣ်လၢတၤဖုတဒုနၤနီၤ, တၤဖုတဒုန့ၣ် ဟဲအီၣ်ဝဲဒၣ်အဘုဖီန့ၣ်ဧါ. ဖဲန့ၣ်ခါန့ၣ်န့ၣ် ပှၤ မ့ၢ်လၢအဝၤတဂၤန့ၣ်နၤ, ကူထီၣ်မဲပၢ်န့ၣ်ဧါနၤနီၤ. ဖဲန့ၣ်တဘျီန့ၣ် ဒီးအမါတဲလီၤ, ဒီးနကလဲၤဟံးအီၣ်ဘုဖီဒီး ကလဲၣ် အဖုပှၢ်, နတလဲၤဟံးဒီး, နကွၢ်စၢ်ကွၢ်လၢတၢ်မဲာ်ညါန့ၣ် နတထံၣ်ယၤ အိၣ်ဒၣ်လၢတၤဖုဖးဒိၣ်တဒု, ပတၤဖုဖးဒိၣ်နန့ၣ်န့ၣ်လီၤဒုး, နမၤသံတဘုၣ် နကဲလၢပိာ်ခွါဒီဂၤနၤဒီး တၢ်ပကမၤသံကလဲၣ်နၤ တၢ်တမ့ၢ်ဖိသၣ်လဲၣ် နကွၢ်မ့ၢ်ထံၣ်ဖးဒိၣ်ကံ တၤဖု, ဟဲကၠီၤနဒီဒံး ဟဲကၠီၤနဒီဒံး အမါတဂၤဟီန့ၣ်, ဖီၣ်န့ၢ်လီၤလၢဝၤဒီတဘျီန့ၣ်နၤ, လဲၤဝဲဒၣ်လၢတၤဖုချၢန့ၣ်နၤ, တၤဖုတဒုဒီးတသ့ၣ်ညါအံၤနီၤ, အီၣ်ဘုဖီလီၤတၢ်တဖီၣ်တသ့ၣ်ညါဒီး လဲၤလၢချၢန့ၣ် အမါတဂၤဒီး လဲၤဝဲ လဲၤဝဲ တုၤဝဲဒၣ်န့ၣ် ဖဲဖီလၢ တၤဖုတဒုန့ၣ် အီၣ်ဘုဖီန့ၣ်ဧါ, အဝဲလဲၤဝဲဒၣ်လၢကပၤန့ၣ် ဝဲဆဲးဝဲဒၣ် တၤဖုတဒုဒီး ခံထံၣ်ဒီးသၢထံၣ်ဒီး တၤဖုတဒုန့ၣ်အသံဝဲန့ၣ်နီၤ. ဖဲန့ၣ်ခါန့ၣ် အသံဒုနၤ, ပှၤဟးက့ၤလီၤကၠီၤဝဲဒၣ်နၤ, တဘျီတဲလီၤဝၤ, ဝဲဝၤ, နကွၢ်စၢ်ကွၢ်ထံၣ်အံၤ တၤဖုတဒုသံလံနထံၣ်ဧါ, နကဲလၢပိာ်ခွါဒီးနၤသံ, နကွၢ်လၢကဲပိာ်မုၣ်မးနထံၣ်ဧါ, မၤသံတၤဖုဒီဒုနၤထံၣ်ဧါ. တဲယၤန့ၣ်တဂ့ၤ, တဲယၤန့ၣ်တဂ့ၤ, ပှၤမုၣ်ပှၢ်ဧၢ, ကခုဒီး ပှၤမ့ၢ်နၢ်ဟူဒီးပှၤကတဲလၢ နမၤသံဒီး ပှၤမ့ၢ်နၢ်ဟူန့ၣ်မး အဃိန့ၣ် တဲယၤန့ၣ်ဂ့ၤ ယမံၤကလီၤဆံး, ယကတဲဘၣ်နၤမး, ပှၤမုၣ်ပှၢ်, ခဲခဲန့ၣ်ယါ ပမ့ၢ်က့ၤလၢသဝီပူၤန့ၣ် တဲယၤအံၤ, ဒ်ဒ်ဖီတၤဖုတဒုအံၤ မတၤမၤသံလဲၣ်န့ၣ် ပှၤမ့ၢ်ကနၤန့ၣ်မး, တဲလၢယၤနီၤ. ပှၤ အမါတဂၤတဲလီၤန့ၣ်နၤ, ပှၤဖုပှၢ်ဒီးနမၤသံတမ့ၢ်ယမၤသံယဲ, တဲလီၤဆံး, ယၤယကန့ၣ်တဂ့ၤဒီး ယကဲလၢနဝၤဒီဂၤနီၤဒီး ပာ်ကဲထီၣ်သးယံမး, တဲစိၤစိၤလီၤ မ့ၢ်ယၤတၤဖုဒုနကမၤယဲလဲၣ်, ပဘၣ်က့ၤလီၤကၠီၤလၢသဝီပူၤန့ၣ်, သဝီပူၤက့ၤလီၤကၠီၤဘူၣ်အခဲခဲဒီး ပှၤကထံၣ်ဝဲလဲၣ် သ့ၣ်ညါပှၤ ပှၤထံၣ်ဝဲထံၣ် က့ၤလီၤကၠီၤဘျီဒီး က့ၤလီၤဟီၣ်ဒုးအီၣ်ဝဲသဝီဖိ မ့ၢ်ဝဲသဝီဖိ, အီၣ်မ့ၢ်ဝံၣ်ဒီးအီၣ်န့ၣ် အီၣ်မ့ၢ်တဝံၣ်ဒီးမၤဘၣ်. ဖဲန့ၣ်ခါဒီး ပှၤဝၤတဂၤဒီး ယီၤလီၤဝဲဒၣ်န့ၣ်နၤ, ဖ ဖဲဖဲန့ၣ်ခါန့ၣ်န့ၣ် ဝဲ Fortune ဖိဆံးကဝၤစ့ၢ်နၤ ကိၢ်ထဲကိၢ်တဘ့ၣ်လီၤနီၤနီၤ, က့ၤလီၤဝဲဒၣ်လၢ သဝီပူၤန့ၣ်ဧါ, က့ၤလီၤတုၤတဘျီန့ၣ်နၤနီၤ ပှၤဟးဟ့ၣ်ဒုးအီၣ်ဝဲဒၣ် ပှၤသဝီဖိအနၤ တပူၤယၤတပူၤယၤတပူၤယၤတပူၤန့ၣ် ဖဲန့ၣ်ခါန့ၣ် သဝီပာ်ပှၢ်တဂၤန့ၣ်နၤနီၤ ကထံၣ်ဝဲဒၣ်လၢ ကုဖးထီပၢ်တဂၤနီၤ ဟဲဟ့ၣ်ဒုးအီၣ်တၢ်သူညၣ်, အဝဲစံးလီၤဝဲန့ၣ် ဒီးဝဲ ဖိဒိၣ်ခွါ ဒီးနဒုးညၣ်လီၤတၢ်အံၤ တၢ်သူညၣ်အံၤ, ဒီးတၢ်သူညၣ်တအီၣ်ဘၣ်တဘျီန့ၣ် အဝံၣ်ယၤ, တသ့ၣ်ညါဝဲဒီး ယသ့ၣ်တကျၢၤယံၣ်ဘၣ် ယလဲၤမၤသံဒီးယမၤသံလီၤ, ဒီးနမၤသံအီၤဒီး ပမ့ၢ်ဝဲလဲၣ်နၤ နဝဲလၢပသဝီတဖျၢၣ်အံၤဒီး ပှၤမၤသံတၢ်ဒီး ပှၤဂံၢ်ပှၤဘါဆူၣ်ဒီး လၢပှၤကမၤသံတၢ်ဖိတၢ်လံၤလၢအဒိၣ်အထီဒီး တအိၣ်နီတဂၤဒီး လၢနၤတဂၤအံၤဒီး နမၤသံအီၤ ယၤလီၤ ယမၤသံယဲ ဖါတံၢ်ဧၢ, အီ နမၤသံအီၤ နတဂၤအံၤဒီး ယကွၢ်နၤဒီး နတၢ်စိကမီၤဒုးတကဲမ့ၢ်ဒုးအိၣ် နဂံၢ်နဘါကအိၣ်ယဲနီၤ သဝီသးပှၢ် သဝီသးပှၢ် ဒုးဒ့ၣ်သီဝါဒုးအါအါတနၤ မတၤဒုးဒိၣ်ထီလဲၣ် မ့ၢ်ထံၣ်န့ၣ်ဘၣ်လဲၣ်, မၤသံဘျီလဲၣ် ဟဲလၢပမဲာ်ညါဒုး ပတပာ်အိၣ်ဆူၣ်နီတဒုဘၣ်. အိ မ့ၢ်နီၤနၤဒုး ယကွၢ်နၤမ့ၢ်နီၤ, ယသ့ၣ်ညါလီၤ လၢနမၤသံတၢ်သူတဒုဒုး, တၢ်သူဒုးဖးဒိၣ်ကံၣ်နီၤဒီးမ့ၢ်ယၤ, အတၢ်သူဒုးဒိၣ်န့ၢ်နၤဒီး သဝီသးပှၢ် မ့ၢ်ဝဲလၢနၤ မ့ၢ်ဝဲ, ဖဲန့ၣ်ဒီး မ့ၢ်ဝဲလၢဝံၤ, မ့ၢ်ယနဟ့ၣ်ဒီးယၤတခါအံၤ, နအီၣ်ကွၢ်စကွၢ်ဒ်မ့ၢ်ဝံၣ်အဆၢဧါ, ယဟ့ၣ်ဒီးပှၤညီသဝီဖိဖျၢၣ်အံၤ ဝံၤလၢာ်လံမ့ၢ်တၢ်လီၤ နဟံၣ်တဖျၢၣ်လီၤ. ဖဲန့ၣ်ခါဒီး ပှၤသဝီသးပှၢ်တဲနတၢ်ဘျုးနီၤ, ကဲ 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 ကဲ, သဝီသးပှၢ်ပကက့ၤဆိဒံးနီၤ. ဖဲန့ၣ်ခါဒီး အသုက့ၤဝဲန့ၣ် ဒီမါဝၤခံဂၤန့ၣ်နီၤ, က့ၤ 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 က့ၤတုၤလၢဟံၣ်လၢဃီန့ၣ်နီၤ ပှၤ မ့ၢ်လၢ အဝဲဒၣ် အမါတဲထီၣ်န့ၣ် နထံၣ်ယၤန့ၣ် ထံၣ်ယၤန့ၣ်, သ့မး သ့မး, ပှၤမၤသံတၢ်ဟီလၢယၤ, လၢအဟီန့ၣ် တဲကွၢ်လီၤသးတဲဂ့ၤဘၣ် မုၢ်တနံၤမးနကထံၣ်ဘၣ် ဖဲန့ၣ် ထံၣ်ဘၣ်မတၤဒ်လဲၣ် တဲလီၤဝဲအမါန့ၣ်နီၤ, တမ့ၢ်ဘၣ် ယကတဲနၤမး အဃိန့ၣ် နအိၣ်ဘူးလၢကစီၤပၤဝ့ၢ်ပူၤယဲ နဘၣ်ပာ် ပလီၢ်နသးယ့ နတဲလဲၣ် အဝဲဒၣ် နမၤသံတၢ်သူဒုး မုၢ်တနံၤဒုး ကစီၤပၤမ့ၢ်လိၣ်တၢ်မၤစၢၤမ့ၢ်ဘၣ်မတၤဒ်လဲၣ်ဒုး, ကစီၤပၤမၢယၤသံတမၤဃုဘၣ် တၢ်လၢကစီၤပၤသ့ၣ်န့ၣ် တမ့ၢ်လၢပှၤဂ့ၤပှၤဝါဘၣ်, ကဲလၢကစီၤပူကစီၤပၤ တဲယဲန့ၣ်တဂ့ၤသၢနၤ, တၢ်လၢကစီၤပၤန့ၣ် နတဲအီၤဂ့ၤယဲန့ၣ်တဂ့ၤ အမ့ၢ်မၤသံနၤန့ၣ် အလုၢ်အပှ့ၤတအိၣ်ဘၣ်, တမ့ၢ်နီၤ ပှၤမုၣ်ပှၢ်ဧၢ, မ့မ့ၢ်မ့ၢ် ဒီမါဝၤခံဂၤန့ၣ်နီၤ တဲလၢကိးထီၣ်သးတၢ်ဝံၤဘျီန့ၣ် က့ၤဝဲဒၣ်လၢဟံၣ်လၢဃီန့ၣ်ဧါ, နဖီမ့ၤဖီထံ ဘူးထီၣ်လၢယဲၢ်နၣ်ရံၣ်တီၢ်ပူၤနီၤ, အီၣ်မ့ၤအီထံဝံၤဘျီန့ၣ်ဧါ, မ့ၢ်လၢအဝၤတဂၤတဲထီၣ်ဝဲဒၣ် ကဲ ကဲ ပှၤမုၣ်ပှၢ်ဧၢ, ဒီးနအိၣ်လၢဟံၣ်ပူၤဃီပူၤ အိၣ်ယၤနီၤ ပှၢ်လၢအံၤ အိၣ်ယၤတၢ်ကၢၢ်တၢ်ကျူလီၤသးဆါမးနီၤ, အဃိန့ၣ်ဒီး ကဘျၣ်ကွၢ်စးနီတဘ့ၣ်ခံဘ့ၣ်လၢ သ့ၣ်လၣ်အူသ့ၣ်လၣ်ဘ့ၣ်အိၣ်ဒီဒူၣ်ထၢကဘၣ် မၤဘၣ်စးလၢကဲအဃိနဃိန့ၣ်ဒီး ပှၤ ဖဲန့ၣ်တဘျီန့ၣ်လၢ ပကတဲဘၣ်ဃးဝဲဒၣ် ကုၢ်ထီၣ်မဲာ်ပၢ်န့ၣ်ဧါ, ဘျၣ်စးဝံၤဘျီန့ၣ် ကုၢ်လီၤလၢမ့ၣ်အူန့ၣ်ဧါ, လၢစးဖးဒိၣ်ထီန့ၣ် ဝဲလဲၤဝဲ ဝဲလဲၤဝဲလဲၤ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 တကၠိၢ်ဖိန့ၣ် တၢ်န့ၢ်တပူၤအံၤနၤ, ဖဲန့ၣ်တဘျီဒီး ပှၤတၢ်ကိၢ်တဝံၤထီၣ်နၤ, တဘျီဒီးအိၣ်ဘှံးအိၣ်သါဝံၤလီၤန့ၣ် အီၣ်ဝဲဒၣ်မီၤတကွံာ်ခံကွံာ်ဘျီဒီး မၤလီၤဒၣ်မၤမၤမၤတုၤဒၣ်လၢမုၢ်ဟါလီၤ နွံနၣ်ရံၣ်ဒီးဃိးနၣ်ရံၣ်န့ၣ် ဘၣ်တဘျီန့ၣ် အသုတအီလုၢ်ထံဘၣ်နၤ မ့ၢ်တၢ်လၢသ့ၣ်ညါဘၣ်နီၤ အဃိန့ၣ်ဒီး ပှၤတဲဒၣ်လၢညါန့ၣ် မ့ၢ်ပှၤအီလုၢ်ထံတအီလုၢ်ထံဒီး ပတသ့ၣ်ညါဘၣ်နီၤ, ဖဲန့ၣ်ခါဒီး အသုမံဝဲဒၣ်ဒီတကိးဒီမါဝၤခံဂၤန့ၣ် မံလီၤလၢနမံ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 တုၤလီၤလၢမုၢ်ဝါထီၣ်လံ, တဲဝဲဒၣ်လၢကစီၤပၤဝ့ၢ်ပူၤန့ၣ် တၢ်ဟူးလီၤသါလီၤလံ မ့ၢ်ဘၣ်မတၤဒ်လဲၣ်မတၤဒ်တသ့ၣ်ညါဘၣ်နီၤ ကစီၤပၤတဂၤနီၤ, ပှၤ မုၢ်ကၠံမးယၤန့ၣ် တဲလီၤဝဲဒၣ် ဝ့ၢ်ကစီၤပၤဧၢနၤ ပသဝီတဖျၢၣ်အံၤဒုး ပကဘၣ်မၤဒ်လဲၣ်နၤ ပဝ့ၢ်တဝ့ၢ်အံၤမၢ်နၤ, အဃိန့ၣ်ဒီး ပနၢ်ဟူဝဲဒၣ်လၢပဝ့ၢ်တဖျၢၣ်အံၤမၢ်နၤနီၤ, ပှၤညီသံတဂၤမးတဝံၤတဂၤ ဝံၤတဂၤမးတဝံၤတဂၤ ယကဘၣ်မၤဒ်လဲၣ်နၤ, အဃိအံၤဒီးပဝ့ၢ်တဖျၢၣ်အံၤမၢ်နီၤ ဘၣ်ဃးဝဲဒၣ်ဒ်ဒ်သိးလၢ ပကဃုပှၤကညီလၢ အတၢ်စိကမီၤအိၣ်အဂံၢ်အဘါအိၣ်လၢကမၤသံဒုးပတၢ်ကၠိၣ်အံၤဒုး တအိၣ်နီတကဘၣ်မၤဒ်လဲၣ်, ကစီၤပၤဧၢ, ဒီးယဲသ့ၣ်ယဆိကမိၣ်ယကန့ၣ်လီၤ, မုၢ်ကၠံမးယၤဧၢ, ခဲခဲအံၤဒုးနၤ ပှၤဘၣ်ဃးဝဲဒၣ်ဒုး မ့ၢ်မတၤဒုမတၤဒုအီၣ်မတၤဒုအီၣ်ဒုး ပတသ့ၣ်ညါဘၣ်နီၤ, အဃိန့ၣ်ဒီးဘၣ်ဃးဝဲဒၣ် မ့တမ့ၢ်အမၤဒ်အံၤ, ယကတဲဘၣ်နၤ, မုၢ် မုၢ်ဆ့ၣ်မးယၤဧၢ, ကဲ နအိၣ်လၢသဝီတဖျၢၣ်အပူၤနီၤ, အဃိန့ၣ်ဒီး ဘၣ်ဃးဝဲဒၣ် ယကဲကစီၤပၤနီၤ, ယမ့ၢ်မၢလီၤနၤဒုး နကဘၣ်မၤခဲလၢာ်လီၤ. မ့မ့ၢ်ကစၢ်ဧၢ တဘၣ်နီတမံၤဘၣ်. ဖဲန့ၣ်ခါန့ၣ် တဲလီၤဝဲဒၣ်န့ၣ် ကဲ စးထီၣ်တၢ်လၢနံၤညါအံၤနီၤ အဃိန့ၣ်န့ၣ် နသုကဘၣ်လဲၤဃုန့ၢ်ယၤ ပှၤကညီလၢအဂံၢ်အဘါအိၣ်လၢတၢ်စိကမီၤအိၣ်, နသုဃုန့ၢ်ယၤမ့ၢ်တဘၣ်ဘၣ်န့ၣ် အဃိန့ၣ်န့ၣ် နသုတဘၣ်ဟးက့ၤလၢဝ့ၢ်တဖျၢၣ်အပူၤဘၣ်. ယမ့ၢ်ထံၣ်နသုဒုး နသုဟးက့ၤမ့ၢ်တထံၣ်ပှၤကညီနီတဂၤဘၣ်ဒီး ယကမၤသံနသုပျီလီၤ. အဃိန့ၣ်တဘျီန့ၣ် နတၢ်တဲဝဲဒၣ် မုၢ်ဆ့ၣ်မးယၤခံဂၤဒီး ပှၢ်ထဲးအခိၣ်ခံတဘၣ်ဝဲကိးဝဲဒၣ်လၢ လၢအပျဲၢ်ဘီၣ်လၢအဖီလာ်န့ၣ် အိၣ်တၢ်လွံၢ်ဂၤယဲၢ်ဂၤန့ၣ် လၢမုၢ်ဆ့ၣ်မးယၤခံဂၤန့ၣ် ပာ်လီၤခဲကပျီအိၣ်နွံဂၤန့ၣ်နီၤ. တဘျီန့ၣ်ယါ ပှၤလဲၤလီၤဝဲဒၣ်သဝီပူၤန့ၣ် ဟးဃုဝဲဒၣ်န့ၣ် စံးဝဲဒၣ်မ့ၢ်ပှၤဂံၢ်ပှၤဘါအိၣ်တဂၤဂၤနၤ ဖဲန့ၣ်ဖဲန့ၣ်ခါန့ၣ် အဃိန့ၣ် ပှၤဂံၢ်ပှၤဘါတအိၣ်နီတဂၤဘၣ်ဖဲပှၤလၢသဝီတဖျၢၣ်န့ၣ်အပူၤန့ၣ် တၢ်တဲဝဲဒၣ်လဲၤဝဲဒၣ်တုၤလၢလၢ သဝီသးပှၢ်လၢ ကုၢ်ထီၣ်မဲမိၢ်ကုၢ်ထီၣ်ပၢ်အိၣ် သဝီတဖျၢၣ်န့ၣ်ယါ သဝီသးပှၢ်တဂၤနၤ လဲၤတုၤသဝီသးပှၢ်ဟံၣ်န့ၣ်နၤ ဝ့ၢ်ဖု ဝ့ၢ်ဖါတံၢ် ဝ့ၢ်သဝီသးပှၢ်အိၣ်ယၤ မတၤတဂၤလဲၣ်နၤ သဝီသးပှၢ်တဲလီၤန့ၣ် ဘၣ်လၢကစီၤပၤ အဖိအလံၤအမုၣ် အဝဲအံၤဒုးကဟဲမၤသံယၤဒုး ဖဲန့ၣ်ခါဒီး အဝဲပျံၤလၢယဲ မၤတဘၣ်နၤ မၤတဘၣ်လၢဒီး အဝဲအိၣ်ဝဲန့ၣ် အိၣ်အိၣ် သဲတဘၣ်ဘၣ်. ယဟဲလၢနအိၣ်ဝဲ တၢ်လိၣ်ဟဲလၢနအိၣ်ဝဲ သဝီသးပှၢ် ဖဲန့ၣ်ခါဒီး တၢ်လိၣ်ဟဲလၢအိၣ်ဒီး သဝီသးပှၢ်နၢ်ဟူလီၤဒီး သဝီသးပှၢ်စံးလီၤဝဲန့ၣ်နၤ စံးလီၤဘျီဒီး ဘၣ်နသုလီၤဟါ, ဘၣ်ပၢၤလီၤ, ဒီး နဟဲကိးယၤတနံၤညါအံၤဒီး မ့ၢ်ဘၣ်တၢ်မံၤမံၤဟီဧါ, ကစီၤပၤကိးယၤဟီဧါ, မ့ၢ်နကိးယၤဟီဧါ, ခဲခါအံၤမ့ၢ်နၤ သဝီသးပှၢ်ဧၢ ယအဲၣ်ဒိးတဲနၤတၢ်မံၤလၢနၤ, ဘၣ်လီၤ ယကဟးဃုပှၤကညီတဂၤ, ပှၤကညီနဟးဃုဘၣ်မတၤဒုလီၤ, နကမၤသံန့ၣ် တမ့ၢ်ဒ်န့ၣ်ဘၣ်. ခဲခါအံၤမ့ၢ်နၤ လၢပဝ့ၢ်ပူၤန့ၣ် တၢ်ကီတၢ်ခဲဟဲကဲထီၣ်ဘၣ်တမံၤမ့ၢ်, ဘၣ်လီၤတၢ်ကီတၢ်ခဲန့ၣ် ကစီၤပၤတဲလၢအမ့ၢ်ဃုကွၢ်ပှၤကညီ, ပှၤကညီန့ၣ်အကဲမနုၤဒုလီၤ, အကဲပှၤကညီန့ၣ် လၢအတၢ်စိကမီၤအိၣ် ဒ်သိးအဂံၢ်အဘါအိၣ်လၢ ပသဝီတဖျၢၣ်န့ၣ်အပူၤန့ၣ်န့ၣ် ဒ်သိးပှၤကဲဒိၣ်ကဲထီဒ်သိးလၢ တၢ်စိကမီၤအိၣ်မ့ၢ် ဒ်သိးမၤသံတၢ်န့ၢ်ခဲလၢာ်ကၠိပျီန့ၣ်မ့ၢ်, အိ မ့ၢ်ဧါ နတဲလၢယဲန့ၣ်, ဒီးမတၤဒုအီၣ်လဲၤပှၤကညီသံန့ၣ် အသံမုၢ်မးန့ၣ် ပတသ့ၣ်ညါခီၣ်ထံးခီၣ်ဘိဝဲအဃိန့ၣ် ကစီၤပၤအီၣ်မ့ၢ်ပဃုပှၤကညီလၢ အတၢ်စိကမီၤအိၣ်ဒ်န့ၣ်မ့ၢ်, တၢ်န့ၣ်ဟါ သဝီသးပှၢ်တဲဒၣ်ဝဲဒၣ် ပှၤအိၣ်ဖဲသဝီတဖျၢၣ်တဂၤ အတၢ်စိကမီၤအိၣ်ဂ့ၤမး အဂံၢ်အဘါအိၣ်မး, ဒီးဘၣ်လီၤမ့ၢ်ယတဲဘၣ်ယၤထံၣ် အတၢ်စိကမီၤအိၣ်အဃ့ၢ်ကျဲ ယလဲၤတဲဘၣ်လၢယၤထံၣ်မး, ကဲကအံၤမ့ၢ်နီၤ ပှၤဒီမုၣ်အခံဂၤန့ၣ် ယကဒိးတဲဘၣ်နၤမ့ၢ်နီၤ မ့ၢ်ကမ့ၢ်ယၤဧၢ, ခဲအံၤန့ၣ်ယၤ ပှၤဒီမုၣ်အခံဂၤန့ၣ် ဖဲဖီလၢမဟါတနွံန့ၣ်ယၤ အဝဲလဲၤဝဲဒၣ်လၢအဃုာ်န့ၣ် အဝဲထံၣ်လီၤလၢတၤသူတဒုန့ၣ်လီၤ. တၤသူတဒုတမ့ၢ်ဖိဒံဖိသၣ်ဝဲ အဒိၣ်န့ၢ်ယၤလံ တဲဝဲဒၣ်. မ့ၢ်အီၤ တၤသူဒုန့ၣ် တၤသူတဆံးဝဲအကံလိဒုကအိၣ်လၢအကယၤဘျဲၣ်နၤဒု တဲဝဲဒ်န့ၣ်လီၤ. မ့ၢ်ဝဲလဲၣ် တၢ်န့ၣ် မ့ၢ် ပှၤဒီမုၣ်အခံဂၤန့ၣ်ဧါ မ့ၢ်လဲၤမၤဝဲကကလဲၣ်ကလဲၣ်ဒုသ့ၣ်ညါဝဲ အဝဲမၤသံလၢတၤသူတဒုန့ၣ်ဘျီဒု အဝဲဟးက့ၤကၠီၤလၢလၢသဝီပူၤအံၤ ဘျီဒုဒီးဟးဟ့ၣ်ဒုးအီၣ်ဝဲညီန့ၣ် ပထံၣ်ဒု ပထံၣ်လၢအပှၤတဂၤန့ၣ်နီၤ အဝဲယီၤဝဲဒၣ်တၤသူတဒုန့ၣ်မ့ၢ် ဟးဟ့ၣ်ဒုးအီၣ်ဝဲညီတဂၤပူၣ်ဂၤပူၣ် မၤသံဝဲလီၤဒီး ဟ့ၣ်ဒုးအီၣ်ဝဲဒၣ်ဂၤပူၣ်ပူၣ်လီၤ ဟဲဟ့ၣ်ဒုးအီၣ်လိၤလၢယၤယ့ၣ် တဲဝဲဒၣ်. မ့ၢ်ဧါ ဒီးမ့ၢ်ကၢ်ပှၤတဂၤန့ၣ် တၢ်စိကမီၤအိၣ်ဒီး ဂံၢ်ဘါဆူၣ်ဒီး ပှၤန့ၣ်လီၤ ဆိကမိၣ်န့ၣ် ဂံၢ်ဘါဆူၣ် ယကလဲၤကိးနၤမ့ၢ်မ့ၢ်ဧါ, ယကလဲၤယ့ၣ် ယကလဲၤယ့ၣ်လီၤ, မ့ၢ်ကမ့ၢ်ယၤတဲလီၤဘျီလီၤ အပျဲၢ်အဘီၣ်န့ၣ်လဲၤဝဲဒၣ်န့ၣ် ဝ့ၢ်ဖိဒိၣ်ခွါ, ဝ့ၢ်ဖိဒိၣ်မုၣ်အိၣ်ယၤ, မ့ၢ်ဟဲကိးလီၤလဲၣ်, တဘျီန့ၣ်ဒီးဘၣ်ပၠးဝဲဒၣ်လၢ ကုထီၣ်မၢပၢ်တဂၤဒီး ဘျါစါဟဲနီၤ, ဖဲန့ၣ်ခါန့ၣ် အဝဲထံၣ်လီၤဝဲလီၤလၢ ဝဲကစီၤပၤပျဲဟဲလၢအသုအိၣ်ဒီဒူၣ်အထၢန့ၣ် ဝဲပျံၤလၢနၤ, ဝဲမုၢ်ပှၢ် ဝဲမုၢ်ပှၢ် ဟဲလီၤလၢထံၣ် လီၤလၢထံၣ် နကွၢ်လၢယကစီၤပၤလၢသဝီသးပှၢ်ဟဲဘၣ်မနုၤလဲၣ်, မ့ၢ် ပတၢ်ကမၣ်အိၣ်မံၤယါ ဟဲလၢပအိၣ်ဒုး သ့ၣ်ညါဘၣ်, ကွၢ်စၢ်ကွၢ်ထံၣ်ဝဲတဘျီန့ၣ်ဒီး ဝဲတနံၤညါအံၤဒီး နသုဟဲလၢယဟံၣ်အဃီဒီး ဒီဒူၣ်ဒီထၢဒီး မ့ၢ်ယဘၣ်မံၤမံၤဧါ မ့ၢ်တၢ်ကမၣ်အိၣ်မံၤမံၤဟီဧါ, တၢ်လၢအိၣ်မံၤမံၤဟီဧါ တဝီသးပှၢ်တဲလီၤန့ၣ် အဖိဒိၣ်ခွါဧၢ, ဒီးအဝဲဒၣ် တၢ်လၢအိၣ်ဒုးအိၣ်တစဲးတမှဲၤနီၤ တမ့ၢ်လၢပဟဲ တၢ်ကမၣ်ဒုးအိၣ်မ့ၢ်ဘၣ်နီၤ ပတၢ်လၢအိၣ်နၤလီၤမး, တၢ်န့ၣ် အဆိကမိၣ်ဘၣ်လၢတၢ်ကမၣ်အိၣ်မံၤမံၤဟီ လၢယဟီဒီး ပပျံၤတၢ်အံၤ တဘၣ်ပျံၤအီၤ တဘၣ်ပျံၤအီၤ လဲၤမုၢ်စုမးယၤတဲလီၤန့ၣ် ကဲအံၤမးနၤ ဖိဒိၣ်ခွါဧၢ, တဝီပှၤပှၤတဲလီၤန့ၣ် ပှၤယဆိကမိၣ်သးနီၤ အကဲဝဲဒၣ်နၤနီၤ အိၣ်ဖဲပှၤတဝီတဖျၢၣ်အပူၤနီၤ, ပှၤပာ်ကူပှၤပာ်ကဲနၤနီၤ, အဃိန့ၣ် နတၢ်စိကမီၤအိၣ်ယံၤ လၢနဂံၢ်နဘါဆူၣ်ယံၤ, အဃိန့ၣ်ဒီး ဘၣ်ဃးဝဲဒၣ်ဒ့ဒ့ၣ်ဖီလၢ ကစီၤပၤဝ့ၢ်တဖျၢၣ်န့ၣ်မး ခဲခဲအံၤန့ၣ် တၢ်ကီတၢ်ခဲအိၣ်ထီၣ်တခါမး, ပှၤဖဲန့ၣ်အခါန့ၣ်ဒီး ကုထီၣ်ဘဲပၢ်တဂၤ စးလီၤဝဲ တၢ်ကီတၢ်ခဲအိၣ်မတၤဒ်လဲၣ်, ဘၣ်ဃးဝဲဒၣ် ဝ့ၢ်တဖျၢၣ်န့ၣ်အပူၤန့ၣ်နီၤ ပှၤညီသံ ခံသီသၢသီန့ၣ်တဂၤ ခံသီသၢသီန့ၣ်တဂၤမး ကန့ၣ်မး, အဃိန့ၣ်ဒီး ဖဲဖီလၢပတဝီ ဝ့ၢ်တဖျၢၣ်န့ၣ်အပူၤန့ၣ်မးနီၤ ပဟးဃုဝဲကညီလၢဂံၢ်ဘါအိၣ်လၢကမၤသံတၢ်အိၣ်, အဝဲဒၣ်တအိၣ်နီတဂၤ ပဟးဃုလၢကၠိပျီလံအဃိန့ၣ်ဒီး ပကဟဲဃုကွၢ်စးန့ၣ်တဝီတဖျၢၣ်အံၤမး, ပဃုဘၣ်လၢတဝီသးပှၢ်တဂၤနီၤ တဝီသးပှၢ်တဲဝဲကန့ၣ် ကန့ၣ်ဘျီဒုဒီး ပဟဲလၢနအိၣ်န့ၣ်, အဃိန့ၣ် ကန့ၣ်ဒီးတၢ်ဂ့ၢ်တၢ်ကျိၤန့ၣ်, ဒီး မုၢ်စုမးယၤတဝီသးပှၢ်သ့ၣ်ဧၢ, ကစီၤပၤဝ့ၢ်ဒုးတကျၢၤလၢပလဲၤထီၣ်ဘၣ်ဝဲဒၣ်တကျၢၤဘၣ်ဝဲမး အဃိန့ၣ်ဒီး ဝဲဒၣ်ပတၢ်တအိၣ်တယၢၤ ပတၢ်တအိၣ်နီတမံၤအီၤယဲအံၤ, တဘၣ်နီတမံၤဘၣ်, ကစီၤပၤတဲဝဲဒၣ်မး, ခဲခဲအံၤန့ၣ် ပှၤကညီလၢ အတၢ်စိကမီၤအဂံၢ်အဘါမ့ၢ်အိၣ်လၢဝ့ၢ်တဖျၢၣ်အပူၤန့ၣ် ပှၤမၤသံန့ၢ်အတၢ်လၢအဝဲလိၣ်ဘၣ်ဝဲဒၣ်န့ၣ် မ့ၢ်န့ၢ်န့ၣ်မး, အဃိန့ၣ် နတဘၣ်ကိၢ်ဘၣ်ဂီၤနီတမံၤ အတၢ်ထူးတၢ်တြီၤ မတၤဒ်လဲၣ် မတၤဒ်လဲၣ်န့ၣ် နကန့ၢ်ဒီဒူၣ်ဒီထၢ, ပကဟ့ၣ်နၤဒီဒူၣ်လံမး, မ့ၢ်ဧါ နတဲန့ၣ် တဲလံတၢ်ဟီ, ကစီၤပၤတလံတၢ်ဘၣ်, ကစီၤပၤန့ၣ် အသူၣ်ဂ့ၤအသးဂ့ၤလီၤ, ပှၤလဲၤထီၣ်ဘၣ်ကဘူၣ်ဧါ လဲၤထီၣ်ဘူၣ် ဖဲန့ၣ်ခါဒီး မၤဘၣ်နၤလီၤ တဲလီၤဝဲ အမါန့ၣ်နၤ ပမုၢ်ပှၢ်ဧၢ ခဲအံၤဒုးနၤ, အဃိန့ၣ်ဒီး ကစီၤပၤပျဲၢ်ဘီၣ်ဟဲကွၢ်ယၤလံနၤလီၤ အဃိန့ၣ် ယကလဲၤထီၣ်ကွၢ်လၢကစီၤပၤဝ့ၢ်ပူၤဒ်မ့ၢ် လဲၤထီၣ်တုၤလၢကစီၤပၤအိၣ်ဒီး ကစီၤပၤကတဲကျဲယၤလဲၣ်နၤနီၤ, ဒီးလဲၤထီၣ်လဲၤထီၣ်ကစီၤပၤမ့ၢ်မၢနၤဒီး ဖဲန့ၣ်ခါန့ၣ်လီၤပှၤ တဝီသးပှၢ်တဲလီၤန့ၣ် ကဲဖိဒိၣ်ခွါ, အံၤဝံၤဒ်နီၤ အဃိန့ၣ်ဒီး ယကက့ၤဆိလၢယဟံၣ်ယဃီဒ်အီၤ, ဖဲန့ၣ်ခါဒီးတဝီသးပှၢ်ဒီး က့ၤလၢအဟံၣ်န့ၣ် တဘျီဒီး မ့မ့ၢ်ဘၣ်ဃးဝဲဒၣ်လၢ ကုထီၣ်မ့ၢ်ပၢ်တဂၤဒီး ဝဲလဲၤဝဲဒၣ် ပိာ်ဝဲဒၣ် ကစီၤပၤပျဲၢ်အခံန့ၣ်နီၤ, လဲၤဝဲဒၣ်န့ၣ်နၤ လဲၤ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 တယံာ်တမီၢ်န့ၣ် တုၤဝဲဒၣ်လၢကစီၤပၤဝ့ၢ်န့ၣ်နၤနီၤ, ဖဲန့ၣ်န့ၣ်ခါန့ၣ်နၤ ပှၤမ့ၢ်ဘၣ်ဃးလၢကုထီၣ်မ့ၢ်ပၢ်တဂၤနီၤ, တထံၣ်ဘၣ်ဝဲဒၣ် ကစီၤပၤဝ့ၢ်နီတဘျီ လဲၤတုၤဝဲဒၣ်န့ၣ် အထံၣ်ဝဲဒၣ်ပှၤကညီန့ၣ် ဧါ ဖီဆ့ဘူၣ်ဆ့ကၤသ့ၣ်နၤ ဒီဒူၣ်ဒီထၢဝ့ၢ်လီၤအဲၣ်လီၤကွံနၤ ထံၣ်ဝဲဒၣ်လၢကစီၤပၤဝ့ၢ်န့ၣ် အမ့ၢ်ဖီအိၣ်ဧါ မ့ၢ်မတၤဒုအိၣ်ဒီးဆူၣ်ခ့တဂ့ၤမးနီၤ, အဃိန့ၣ်ဘၣ်ဃးဝဲဒၣ် ကုထီၣ်မ့ၢ်ပၢ်တဂၤနီၤ ဖီဆ့ဘူၣ်ဆ့ကၤသ့ၣ်န့ၣ် နကျူၢ်ယကျးလၢာ်လံဒီး အဃိန့ၣ်ဒီး ဆ့ဘူၣ်ဆ့ကၤတဘၣ်ဒီးဝဲနၤ, ဖဲန့ၣ်ဘျီဒီး ပှၤကွၢ်ထံတဂၤ တဂၤတဂၤတဂၤနီၤ, ဘျီပှၤကတဲထီၣ်ဝဲဒၣ်န့ၣ် လၢကပူၤလၢကပၤန့ၣ်ဧါနီၤ, ဒီးမတၤတဂၤပိာ်ခွါတဂၤလၢဘၣ်အၢသံဘၢဘၢအံၤဒီး တၢ်ထူးတၢ်တြီၤတအိၣ်နီတမံၤ ဆ့ဘူၣ်ဆ့ကၤညါဘၢဘၢအံၤ ဝဲနၢအုၣ်နၢဆ့နၤ, ပှၤဖဲန့ၣ်ခါန့ၣ်ဒီး ပာ်ဖုၣ်ပာ်သးဒီးဘၣ်ယဝဲလဲၤထီၣ်ကစုကစုန့ၣ်နၤ, လဲၤတုၤဒၣ်လၢကစီၤပၤ ဆ့ၣ်နီၤကလဲၤထဲးခိၣ်န့ၣ် တဘျီန့ၣ်ဒီး ပှၤ မ့ၢ်လၢမုၢ်စုမးယၤတဲလီၤ ကဲကစီၤပၤဧၢနၤ အဃိန့ၣ်ဒီး ယလဲၤကိးန့ၢ်နၤ ပှၤညီလၢဂံၢ်ဆူၣ်ဘါဆူၣ်ဒုး ဟဲတုၤလၢနအိၣ်လံခဲခါအံၤဒုး, အမ့ၢ်ဧါ, အကဲထီၣ်ပှၤတဂၤအံၤလီၤ, ပှၤတဂၤအံၤလီၤ, ဖဲန့ၣ်ခါန့ၣ်နၤ ကစီၤပၤတဲလီၤဝဲဒၣ် ကဲ ဖိဒိၣ်ခွါ, နတဂၤအံၤနီၤ, အဃိန့ၣ်ဒီးယကစးဘၣ်နၤထံၣ်ယဲန့ၣ်, ပှၤတဲလၢနၤတဂၤအံၤဒီး နဂံၢ်နဘါဆူၣ်, နတၢ်စိကမီၤဒီးအိၣ်မ့ၢ်မ့ၢ်ယၤ, ဒီးနဟံၣ်နဃီအိၣ်ဖဲလဲၣ်, နပုၢ်နဝဲၢ်အိၣ်ဖဲလဲၣ်, နသဝီအိၣ်ဖဲလဲၣ်, ယအဲၣ်ဒိးသ့ၣ်ညါမး နမံၤဒ်လဲၣ် တၢ်ကိးပၠး, ကဲယၤယၤကစီၤပၤဧၢ ယမံၤဝဲဒၣ်လၢ ကုထီၣ်မဲာ်ပၢ်မး, ကုထီၣ်မဲာ်ပၢ်ဧါနၤန့ၣ်, ကုထီၣ်မဲာ်ပၢ်လီၤယၤန့ၣ်, ကဲ ခဲခဲအံၤဒီး ယကစးဘၣ်ဃးနၤမး ကစီၤပၤဧၢ နမၢယၤတၢ်လိၣ်အိၣ်မံၤမံၤဧါ, ယတၢ်လိၣ်အိၣ်ဝဲ ဘၣ်ဃးဝဲဒၣ်ဖဲဖီလၢယဝ့ၢ်တဖျၢၣ်အပူၤနီၤ, ယကဲလၢကစီၤပၤတဂၤနီၤ, ဘၣ်ဃးဝဲဒၣ် ဒ့ဒ့ဖီလၢ ယဒံၣ်ယဖိယဖိယလံၤ ယဘၣ်ဃုကယၤဝဲလီၤမးနီၤ, ခဲခဲအံၤန့ၣ် ဘၣ်ဃးဝဲဒၣ် ခံသီသၢသီ 2 နံၤ 3 နံၤန့ၣ် အဝဲသံတဂၤ, 2 နံၤ 3 နံၤန့ၣ်သံတဂၤ, အဃိန့ၣ် ယသဝီတဖျၢၣ်အံၤဒီး ယယံာ်ယယၢပတသ့ၣ်ညါခီၣ်ထံးခီၣ်ဘိဘၣ်မးနီၤ, အဃိန့ၣ် ပှၤညီမ့ၢ်သံအါထီၣ်ဒီး ဝဲဒၣ်သ့ၣ်ပဃုကယၤ တကဲအံၤဒုးတဘၣ်ယိၣ်ဘၣ်မးနီၤ, အဃိန့ၣ် ဒ့ဒ့ဖီကဘၣ်ဒီး ဝဲဘၣ်ဃုကယၤဒ့ဒ့ဖီလၢ တဘၣ်အီၤဒ်လဲၣ်ဒီး ကဘၣ်ဃုကိးပှၤကညီလၢဝဲဟဲ မၤစၢၤဘၣ်မး, ကန့ၣ်ဟီ, ဒီး ဖဲန့ၣ်ခါန့ၣ် ပှၢ် ပှၤသဝီဖိအိၣ်တဂၤန့ၣ် ဟဲထီၣ်ဝဲဒၣ်န့ၣ်နၤ, ဝ့ၢ်ကစီၤပၤ, ဝ့ၢ်ကစီၤပၤ, ပလ့ၣ်န့ၣ်ပှၤဖံတဂၤလီၤလံ တဲဝဲ, မတၤတဂၤဖံလီၤ, အပိာ်မုၣ်လၢပိာ်ခွါလဲၣ်, အါ ပိာ်ခွါ ပိာ်ခွါ, မတၤဒုးအ့ၣ်လီၤတၢ်န့ၣ်, မတၤဒုးအီၣ်ဝဲလီၤ, အကဲကအံၤမ့ၢ်ဘၣ်ဃးဝဲလၢတရ့တဘိန့ၣ် တဆါအံၤဘၣ်, ဝ့ၢ်မ့ၢ်ဝဲလဲၣ်တရ့အီၤ, ဒီး အီၣ်ဝဲညီန့ၣ် မ့ၢ်မၤလီၤတုၤလၢခဲအံၤမး သ့ၣ်ညါက့ၤလၢတရ့လီၤမ့ၢ်နီၤနီၤ, တရ့န့ၣ်ထံဂၤန့ၣ် ဖိဒိၣ်ခွါဧၢ, အကဲဒၣ်ကကနံၤလီၤ ဒ်သိးလၢ ပသဝီတဖျၢၣ်န့ၣ် အကဲလီၤဖးကကနံၤမ့ၢ် တရ့တဘိန့ၣ်လီၤ ယဆိကမိၣ်န့ၣ်, အီ နဖုတၢ်န့ၣ်ကဲလီၤတရ့လီၤလီၤဒီး, ဖဲန့ၣ်ခါန့ၣ် ပှၢ် မ့ၢ်လၢ ကထီၣ်မဲာ်ပၢ်န့ၣ်နၤ, လၢအသးပူၤန့ၣ်မ့ၢ်နၤ, ပှၢ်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  ယၤတဂၤအံၤနၤ စးကိၣ်တ့န့ၣ်ယၤနၤ, ယမါတဂၤန့ၣ် ယတဲဘၣ်ယမါလၢယမၤသံ တၢ်သူလီၤဒုဒီး အဃိန့ၣ်ဒီး ဃုထီၣ်ဃုလီၤလၢကစီၤပၤဝ့ၢ်ပူၤန့ၣ် ကဲလၢယကဲ ပှၤဂံၢ်ပှၤဘါဆူၣ်တၢ်စိကမီၤအိၣ်အါ ဆိကမိၣ်လၢယမၤသံတၢ်ဘူၣ်မ့ၢ်ဒီး အဃိန့ၣ်ဒီး ပှၤလၢယဟီန့ၣ် တကျၢၤတၢ်ခိၣ်တၢ်ခံနီတမံၤဘၣ် လၢယဟီပျံၤတၢ်အ့ၣ်ကတ့ၢ်လၢမၤသံတၢ်တမံၤဘၣ် တဘူၣ်ဘၣ်နၤ, ဖဲန့ၣ်တဘျီန့ၣ်ဒီး ပှၤအဝဲတနီၤပျံၤတၢ်ယဲၢ်နၤနီၤ အဃိန့ၣ်တကၠိဖိလီၤ, ပှၤသဝီသးပှၢ်, သဝီသးပှၢ်ဝဲဒၣ်ကစီၤပၤန့ၣ် တဲလီၤဝဲဒၣ်, ကဲ ကထီၣ်မဲာ်ပၢ် ကဲ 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 လဲၤလီၤပိာ်အခံဒံးအီၤ, ဖဲန့ၣ်နၤ ပှၤလဲၤလီၤပိာ်ဝဲဒၣ်အခံန့ၣ်နၤနီၤ, ပှၤလဲၤကွၢ်ဒၣ်န့ၣ် ပှၤကညီတဂၤအံၤဒီး ကွၢ်ဝဲဒၣ်လၢအဃုဖၢန့ၣ်ဧါနၤ, အသုးအပှ့ၤတအိၣ်လၢၤဒီး အိၣ်ဝဲဒၣ်ခိၣ်သၣ်ဃံအစုအခီၣ်ကကန့ၣ်လီၤနီၤ, အသုးအပှ့ၤတအိၣ်လၢၤဘၣ် ဖဲန့ၣ်တဘျီန့ၣ်ဒီး ပှၤ ဘၣ်ဃးဝဲဒၣ်ကထီၣ်မဲာ်ပၢ်န့ၣ်ဧါ အဝဲပျံၤတၢ်တကဲလံဝဲ အဝဲကွၢ်လီၤဒီး ဘၣ်သးဘီဘီတဘူၣ် အအိၣ်လၢကစီၤပၤဒီးနၤ ပျံၤဘၣ်ကစီၤပၤ အပျဲၢ်အဘီၣ်အိၣ်ဒီဒူၣ်အထၢဒီး ကဲ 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 မၤဂ့ၤမၤဝါဝံၤထံၣ်အီၤ ပှၤညီတဂၤအံၤ ကဲ ပျဲၢ်ဖိပျဲၢ်လံၤ, ဖဲန့ၣ်ခါဒီး ပှၤကၠီၤထီၣ်ဝဲဒၣ် ပှၤသံတကျီၢ်န့ၣ်ဒီး ပှၤမၤဂ့ၤမၤဝါနၤ, ဖဲန့ၣ်ခါန့ၣ် ကစီၤပၤတဂၤ တဲလီၤလၢ ကဲ ကဲ ကထီၣ်မဲာ်ပၢ်က့ၤပိာ်အခံ, တဘျီန့ၣ်နၤနီၤ မ့ၢ်ကထီၣ်မဲာ်ပၢ်န့ၣ်ဧါ က့ၤထီၣ်တုၤလၢလၢကစီၤပၤဝ့ၢ်ပူၤန့ၣ်နၤနီၤ, ပှၤ ဖဲန့ၣ် ကစီၤပၤတဂၤတဲလီၤပျဲၢ်ဘီၣ်န့ၣ် ကဲ ဒ်သိးတၢ်အိၣ်မတၤဒုလဲၣ် ကဲ ပျဲၢ်ဖိပျဲၢ်ဘီၣ်ဧၢ ကဲ က့ၤဟံးန့ၢ်အီၣ်တၢ်အီၣ်တၢ်အီလၢမ့ၤဖိထံဖိ တၢ်အီၣ်ဆီဝူဆီညၣ်နၤ, တဘျီန့ၣ်ဒီး ပှၤကထီၣ်မဲာ်ပၢ်တဂၤဒီး လဲၤလီၤဝဲ အိၣ်ဒၣ်ဖဲပကစီၤပၤခီၣ်ထံးန့ၣ်ဧါနီၤ, တဘျီန့ၣ် ပှၤဟဲကၠီၣ်န့ၢ်တၢ်အီၣ်တၢ်အီဆီဝူဆီညၣ်နၤ ဒီဒူၣ်ဒီထီန့ၣ်နၤနီၤ, ပှၤကထီၣ်မဲာ်ပၢ်ဒီး တထံၣ်ဘၣ်တၢ်အီၣ်တၢ်အီယဲနီတဘျီနၤနီၤ, အဃိန့ၣ်ဒီး ကျိၣ်စ့တအိၣ်ယံၤဘၣ် နကဲဝဲဖီၣ်ဝဲညါအံၤလီၤထံၣ်ဧါနီၤ, မၤတနံၤမးတနံၤ အီၣ်ဘၣ်တနံၤလီၤမးနၤနီၤ, ဖဲန့ၣ်တဘျီန့ၣ်နၤ ကထီၣ်မဲာ်ပၢ်တဂၤ ဝၢ်လီၤဝဲဒၣ်ဖဲအသးလၢ ပှၤဟဲကၠီၣ်န့ၢ်တၢ်အီၣ်တၢ်အီန့ၣ် ဝဲအီၣ်တဘျီထိန့ၣ်ဧါနၤ တၢ်ဝံတၢ်ဆၢအီၣ်နၤ အီၣ်ဝဲဒၣ်လၢဒီဒူၣ်ဒီထၢန့ၣ် မ့ၢ်လၢကစီၤပၤတဂၤနၤ တဲလီၤဝဲဒၣ် ကထီၣ်မဲာ်ပၢ်ဧၢ, ပှၤ နအီၣ်မ့ၤအီထံဝံၤလံမ့ၢ်ဧါနီၤ, အဃိန့ၣ်ဒီး ခဲခါအံၤဒီး ယကတဲဘၣ်နၤတၢ်ဂ့ၢ်တၢ်ကျိၤလီၤလီၤ. ကဲ ခဲခါအံၤန့ၣ်မ့ၢ်နၤနီၤ အီၣ်တၢ်ဒီးဝံၣ်မးမ့ၢ်ဧါနီၤ, အဃိန့ၣ် ယကတဲဘၣ်နၤက့ ဒီးတဲမ့ၢ်နဘၣ်သးတဲယၤဒီး ဖဲန့ၣ်ခါန့ၣ်နီၤ တဲလီၤဝဲဒၣ်လံကဲ နဲဒၣ်တဂၤနီၤ ပဝဲဒၣ်ပအိၣ်ဖဲဖီလၢဝ့ၢ်တဖျၢၣ်အပူၤ ယကဲလၢကစီၤပၤနီၤ, ယဟးကိးအထါဘၣ်ဝဲညီနီတဂၤဘၣ်လၢနၤတဂၤဒီး ယသူၣ်ခုသးခုဒိၣ်မးနီၤ, ခဲအံၤဒ်ကတဲဘၣ်နၤလီၤ. ဘၣ်ဃးဝဲဒၣ်ဒ်ဒ်သိးယတဲပာ်နၤလၢတၢ်တဲလၢမုၢ်ကၠိန့ၣ် နကဟဲထီၣ်စ့ၢ်လဲၣ် ကစီၤပၤဧၢ အိၣ်ခိးယတၢ်ဆၢကတီၢ်နီတနွံမး မ့မ့ၢ်ဘၣ်, ယကက့ၤတဲဘၣ်ယဖိယမါမိၢ်မိၢ်နီၢ်နီၢ်ဒီး အဃိန့ၣ် ယဖိယမါမ့ၢ်အဲၣ်မးဒီး ယကဟဲထီၣ်မး, အအဲၣ်တအဲၣ်ဒုးတသ့ၣ်ညါဘၣ် နကဘၣ်မၤန့ၢ်ဧါ နကဘၣ်မၤန့ၢ်ဧါလီၤ နမၤန့ၢ်ဧါမ့ၢ်တန့ၢ်ဘၣ်ဒုးနၤဒုး ယတပာ်အိၣ်ဆူၣ်နၤလီၤဘၣ်, ယကမၤသံနၤယံလီၤမး, ဝ့ၢ် ပှၤမ့ၢ်လၢ ကုၢ်ထီၣ်မဲာ်ပၢ်တဂၤ ဝဲပျံၤတၢ်လၢနၤနီၤ, အဃိန့ၣ် ပှၤသူၣ်ဆံးသးဆံးလၢတၢ်မုၢ်လၢ်တအိၣ်လၢၤဘၣ်ဘျီဒုးဒီး ဝဲတဲလီၤန့ၣ် အၢဒၣ် ကစီၤပၤလၢကစီၤပၤမၢမၢယၤဒီး ယကဟဲထီၣ်လီၤမး ပှၤဖဲန့ၣ်ခါဒီး ကုၢ်ထီၣ်မဲာ်ပၢ်တဂၤ အီၣ်ဆီပူၤဆီညၣ် မ့ၢ်အီၣ်ထီၣ်ညၣ် မ့ၢ်အီၣ်ကျီၢ်ညၣ်ဒီး ကိးဘိကတၢၢ်လီၤ နၢ်ဃုလီၤလၢကစီၤပၤတဲယၤန့ၣ်ဒုး, အဃိန့ၣ် မၤတဘၣ်တၢ် အီၣ်တၢ်ဝံၤဘျီဒုးဒီး တဲလီၤဝဲကစီၤပၤကဲ, ယအီၣ်တၢ်ဝံၤလံနီၤ အဃိန့ၣ် ယက့ၤဆိလံလၢဃီဒ်အဝဲဘါလီၤဝဲဒၣ်ဝံၤကစီၤပၤဝံၤဘျီဒုးဒီး ကစီၤပၤသ့ၣ်တတဲနီတမံၤဘၣ် ဝဲက့ၤလီၤဝဲန့ၣ်နၤ, ဒီးအဝဲက့ၤလီၤခါန့ၣ်နၤနၤ ကစီၤပၤတဲလီၤ ကဲကဲကဲ ပျဲမုၣ်ပျဲမုၣ်, ကုၢ်ထီၣ်မဲာ်ပၢ်အိၣ်ခိးအိၣ်ခိး ဖဲန့ၣ်ခါဒီး ပျဲမုၣ်တဂၤဒီး တဲလီၤဝဲ ကဲက့ၤဟံးန့ၢ်ဆီပူၤဆီညၣ်ဒ်အီၤ, အမ့ၢ်က့ၤကၠီၤန့ၢ်အမါယံၤ ဖဲန့ၣ်ခါဒီး ဝဲက့ၤဟံးန့ၢ် ဆီပူၤဆီညၣ် တဘ့ၣ်ယၤခံဘ့ၣ်ယၤဘျီဒုးဒီး ပှၤ ဟ့ၣ်ဒုးလၢကုထီၣ်မဲာ်ပၢ်န့ၣ်နီၤ ပှၤက့ၤလီၤဝဲဒၣ်န့ၣ်နီၤ, က့ၤလံနီၤ က့ၤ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 တုၤလီၤလၢဟံၣ်န့ၣ်နီၤ ပှၤမ့ၢ်လၢ ကုထီၣ်မဲာ်ပၢ်ဒီးက့ၤလီၤလၢကျဲန့ၣ်ဧါနီၤ, တုၤလၢအဟံၣ်ခါန့ၣ်မ့ၢ်နီၤ, ပှၤဝဲဖုၣ်ခုသးခုဒီး ပှၤဖုၣ်ခုသးခုဝဲ ဝဲပျံၤတၢ်ယံၤနီၤ လၢအသးပူၤန့ၣ် ကစီၤပၤတဲယဲလၢယၤလၢယၤလၢဒုး ဝဲပျံၤတၢ်ယံၤနီၤ ဖုၣ်ခုသးခုတမံၤယံၤနီၤ အဃိန့ၣ်ဖဲန့ၣ်တဘျီဒီး တဲလီၤဝဲဒၣ် ဝ့ၢ်ဝၤ မုၢ်ပှၢ်ဧၢ လၢယဟဲကၠီနၤဆီညၣ်လဲၣ်ဧါ, ဒီးဝ့ၢ်ဝၤ နန့ၢ်ဆီညၣ်ဖဲလီၤ, ကစီၤပၤအီၣ်မး ယဟဲကၠီအီၣ်ဂုာ်န့ၢ်နၤယၤဒီး ဒီးလၢနၤမ့ၢ်နတအီၣ် ပဒၣ်ပအိၣ်လၢန့ၣ် ပအီၣ်ဝံၤလံအဃိန့ၣ် ဃုပၢကးလံဒီး ပဟးက့ၤ, ကန့ၣ်ဟီ ဒီးတမ့ၢ်ဘၣ် အဖုပှၢ် ကစီၤပၤစံးနၤ တၢ်ဂ့ၢ်တၢ်ကျိၤမတၤဒ်လဲၣ် နတဲဘၣ်ယၤက့မး, ယအဲၣ်ဒိးသ့ၣ်ညါယံမး, တၢ်ဂ့ၢ်တၢ်ကျိၤအကဲထီၣ်သးကါအံၤမးနီၤ ဝၤမုၢ်ပှၢ်ဧၢ, ကစီၤပၤတဲဝဲဒၣ်လၢလၢဖိလၢ အဝ့ၢ်တဖျၢၣ်န့ၣ်နီၤ ဘၣ်ဃးဝဲဒၣ်ဒ့ဒ့ဖိလၢအဝ့ၢ်တဖျၢၣ်န့ၣ် ပှၤညီသံ ခံနံၤသၢနံၤတဂၤမ့ၢ်အဃိန့ၣ် ဘၣ်ဃးဝဲဒၣ်လၢ တရ့ဖးဒိၣ်ကံတဘိန့ၣ် အဟဲအီၣ်ပှၤကညီမး, အဃိန့ၣ်ဒီး ယဲဒၣ်တဂၤဒီး နတဲဘၣ်ဝဲဒၣ်လၢညါတီၤန့ၣ် တနၢ်ဟူယၤ နတဲယၤလၢ ယကဲဝဲညီဂံၢ်ဘါဆူၣ်အမ့ၢ်တၢ်ဆိကမိၣ်အိၣ်ဒီး အဃိန့ၣ် ဃုထီၣ်သါလီၤဝဲဒၣ်လၢကစီၤပၤဝ့ၢ်ပူၤန့ၣ်, အဃိန့ၣ် ဝဲမ့ၢ်ဟဲကွၢ်တၢ်ဂ့ၢ်ဝဲန့ၣ်လီၤ. လၢယၤနသ့ၣ်ညါတၢ်လီၤဒီး ယတဘူၣ်ဒီး ယတမ့ၢ်ယမၤသံ နကွၢ်မး လၢနၤလီၤနမ့ၢ်ယၤနမၤသံတၢ်န့ၣ်, ဒီးမ့ၢ်ဒီး တဘၣ်နီတမံၤဘၣ်ကစီၤပၤကိးနၤဒီး ဃုဃုဒီးကစီၤပၤ မ့ၢ်အါကိးအါထးနၤလၢ ဝဲဒၣ်ဒီးပတၢ်တအိၣ်ယဲၢ်ယဲၢ်ဝဲဒီး ပမ့ၢ်ဘၣ်တၢ်ကီတၢ်ခဲတမံၤမံၤဒီး ကစီၤပၤသ့ၣ်ကမၤစၢၤဝဲကသ့ယၤဒီး ဒီးဘၣ်ဆိကမိၣ်ယါလီၤမးနီၤ, ပှၤမုၢ်ပှၢ်ဧၢ, ဖဲန့ၣ်ခါဒီး အီၣ် အဝၤအမါတဂၤဒီး အီၣ်ဝဲန့ၣ်နီၤ အီၣ်အီၣ်တကၠိဖိလီၤန့ၣ်နီၤ ပှၤ ယကတဲဘၣ်နၤတမံၤနီၤ ပှၤမုၢ်ပှၢ်ဧၢ, ဆိကမိၣ်ဆိကမးနီတမံၤတဂ့ၤနီၤ နအိၣ်လၢဟံၣ်တဂၤ နအိၣ်ဘူးလီၤမ့ၢ်ယၤ, အိၣ်ဘူးလီၤဘၣ်မတၤဒုလီၤ. ကစီၤပၤမၢယၤအီၣ်မၢယလဲၤမၤသံအဝဲဒၣ်တရ့တဘိန့ၣ် ကဘၣ်ဝဲဒၣ် နီၢ်တနွံမး အဃိန့ၣ် ကဘၣ်လဲၤအိၣ်ခိးကွၢ်တရ့တဘိန့ၣ်, ပကဘၣ်လဲၤအိၣ်ခိးဖဲတတီၤဖဲတတီၤဒီး ပတသ့ၣ်ညါအီၤနီၤ ပတမၤဘၣ်မၤသံမၤဆါယဲနီတဘျီဘၣ်ထံၣ်ယၤ, အဃိန့ၣ် ပကဘၣ်လဲၤဆီဝဲဒၣ် အအိၣ်တၢ်လီၢ်ကျဲတၢ်လီၢ်ဖဲလဲၣ် ပကဘၣ်ဟးဃုယံာ်မး, တၢ်တဘိန့ၣ် တရ့တဘိန့ၣ်, ကန့ၣ်ဟီ ဒီးနတဲနကလဲၤစ့ၢ်လီၤဟီ, အကဲဒၣ်ယကလဲၤကွၢ်နီၢ်တနွံလီၤမး, ကန့ၣ်ဟီ, ဒီး အီၣ်ဝံၤဘျီန့ၣ်ဒၣ် ပှၤမ့ၢ်လၢ ဘၣ်ဃးဒၣ်ကုၢ်ထီၣ်မဲာ်ပၢ်န့ၣ်ဧါ, မ့ၢ် ကျီလီၤဝဲဒၣ်ဝၣ်န့ၣ်တဘိတဘိတဘိဝဲဒၣ်န့ၣ် အမၤဝဲန့ၣ် အဖိအမါတၢ်ဝံၤလၢကၠီပျီနီၤ, အဃိန့ၣ် ဝံၤလၢကၠီပျီဘျီန့ၣ် တဲလီၤဝဲမါန့ၣ်နၤ ကဲအခါတုၤလံနၤ ပှၤဖုပှၢ်ဧၢ, ပှၤမုၢ်ပှၢ်ဧၢ, ခဲအံၤဒုးယကဘၣ်လဲၤတၢ်လီၤနီၤ, နအိၣ်လၢဟံၣ်လၢဃီဒီးအိၣ်မ့ၢ်ဂံၢ်မ့ၢ်ဘါနီၤ, ဖဲန့ၣ်ခါဒီးကုၢ်ထီၣ်မဲာ်ပၢ်တဂၤနီၤ, ဝံၤလီၤတၢ်ဘူၣ်တၢ်ကၠီတစဲးတမှဲၤနၤ, ဝဲလဲၤထီၣ်ဝဲဒၣ်လၢကစီၤပၤဝ့ၢ်န့ၣ်နၤနီၤ, လဲၤတုၤလၢကစီၤပၤဝ့ၢ်န့ၣ် အူဖးဒၣ်ကစီၤပၤဝံၤလီၤ ဘါလီၤကစီၤပၤဝံၤလၢကၠီပျီန့ၣ် ကုၢ်ထီၣ်မဲာ်ပၢ်န့ၣ် ဟဲတုၤလၢယအိၣ်လံနီၤ, ခဲအံၤဒုးနလိၣ်ဘၣ်မတၤဒ်လဲၣ်, တၢ်စုကဝဲၤမတၤဒ်လဲၣ် တဲ, ယကအီၣ်မၢနၤ, ယကဟ့ၣ်ဒုးနၤခဲလၢာ်ကၠီပျီလီၤ. ဖဲန့ၣ်တဘျီန့ၣ်ဒီး တဲလီၤဝဲဒၣ် ကစီၤပၤန့ၣ် ကဲခဲအံၤဒုးနၤ ကစီၤပၤ ယလိၣ်ဘၣ်တၢ်ဒုးနီၤ, ဘီတဘ့ၣ် ဃဲၤဒီတဘ့ၣ် ကဲ လၢပျဲၢ်ဖိပျဲၢ်လံၤမး နကလိၣ်ဘၣ်တဂၤခံဂၤယၤ, ကဲ လဲၤကိးလီၤနပှၤဖိနီၢ်တဂၤဖိခံဂၤ ခဲလၢာ်ကၠီပျီနီၢ်သၢဂၤမး, ကန့ၣ်ဧါ, ဒီးဖဲန့ၣ်ခါန့ၣ်ဒီး ပှၤ ကိးလီၤဝဲပျဲၢ်ဖိတဂၤခံဂၤလီၤဒုးဒီး လဲၤအိၣ်ဒၣ်လၢကုၢ်ထီၣ်မဲာ်ပၢ်ခီၣ်ထံးန့ၣ်နၤနီၤ, တဘျီန့ၣ်ဒီး ဝံၤလီၤထၢၣ်ဝံၤလီၤမၤလီၤ တၢ်အီၣ်တၢ်အီတစဲးတမှဲၤဘျီန့ၣ်နၤနီၤ, လဲၤလီၤဝဲဒၣ်တုၤလီၤလၢထံကျိကပၤန့ၣ်ဧါနၤနီၤ, အဃိန့ၣ် ကွၢ်ဝဲဒၣ်တၢ်လီၢ်တၢ်ကျဲန့ၣ်ဧါ ဖဲလဲၣ်ကၠိၣ်ဖဲလဲၣ်ကၠိၣ်လဲၣ် ကဘၣ်အိၣ်ခိးန့ၣ် တဘျီန့ၣ်ဒီး ကုၢ်ထီၣ်မဲာ်ပၢ်တဂၤတဲထီၣ်ဝဲဒၣ် အပှၤဖိခံဂၤန့ၣ်ဧါနၤနီၤ, တဘျီန့ၣ် ဖဲဖဲန့ၣ် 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 တဲဒၣ်န့ၣ် ဖဲန့ၣ်ဘျီဒုးယၤ, ပှၤဖဲန့ၣ်ခါန့ၣ်န့ၣ် တ့လီၤဝဲဒၣ်ဒဲဖးဒိၣ်ကံတဖျၢၣ်ယံၤနၤနီၤ, ဖဲန့ၣ်တ့လီၤဝဲ ဒဲဖးဒိၣ်ကံတဖျၢၣ်န့ၣ်အပူၤန့ၣ်နၤ, ဘၣ်ဃးဝဲဒၣ်ဒ့ဒ့ဖိလၢ ကုၢ်ထီၣ်မဲာ်ပၢ်န့ၣ် တဲထီၣ်ဝဲဒၣ်ကဲ, ဘၣ်ဃးဝဲဒၣ် နသုခံဂၤအံၤနီၤ မံဖဲဖိလၢ အဝဲဒၣ်ဒဲတဖျၢၣ်အပူၤနီၤ, ယကမံဖဲဒဲတဖျၢၣ်အပူၤဒီးယဲဒၣ်န့ၣ် ယကစၢဘံလီၤလၢစၢၤမးနီၤ, ဒီး ကဲယကွၢ်လၢနၤန့ၣ်ဧါ ကွၢ်လၢနဘၣ်သးန့ၣ်, ဖဲန့ၣ်တဘျီန့ၣ် တၢ်တဲဝဲဒၣ် ပှၤ ကုၢ်ထီၣ်မဲာ်ပၢ်လၢအပှၤဖိခံဂၤန့ၣ် အိၣ်ခိးလီၤတနံၤနံၤ တနံၤနံၤနၤ တၢ်န့ၣ်ဒီး တရ့တဘိဒီးတဟဲဘၣ်နၤ အိၣ်ခိးလီၤတနံၤနံၤတနံၤနံၤနၤ တရ့တဟဲဘၣ် ဒီးတၢ်ဒ်ဒီးတဲလီၤဖးလံနၤ ပှၤဖိသၢဂၤန့ၣ်နၤ, ဒီးဘၣ်မၤကလဲၣ်နၤ တရ့တဘိဒီးတဟဲတဟဲဒီး ကိးဘျီကိးဘျီနသုတဲဒီး လဲၤအီၣ်ဒၣ်လၢဝ့ၢ်ပူၤမ့ၢ်ဧါ, ဒီးလဲၤအီၣ်ဒၣ်လၢဝ့ၢ်ပူၤလီၤ. ခံနံၤသၢနံၤတဘျီ ခံနံၤသၢနံၤတဘျီနီၤ, ဒီးပဟဲအိၣ်ခိးလၢဒီနွံလံဒီး တထံၣ်တပၢလီၤနီတထံၣ်ဒီး မ့ၢ်အိၣ်ဖဲလဲၣ်နၤ, ခိးကွၢ်စၢ်တၢ်တနၤညါဒ်နၤ ဖဲန့ၣ်ခါန့ၣ်နီၤ တဲလီၤပှၤဘၣ်နၤဘၣ်နၤ တၢ်တပှဲၤလီၤလၢအနွံယဲနီၤနီၤ, အဃိန့ၣ် အိၣ်ခိးဝဲဒၣ်န့ၣ်နီၤ မုၢ်နၤတၢ်ခံးန့ၣ်နီၤ, အိၣ်ခိးဝဲအိၣ်ခိးဝဲနီၤ ပှၤဘၣ်ဃးဝဲဒၣ်ဒ်သိးလၢ အဝဲဒၣ် အပာ်လီၤဝဲဒၣ်လၢဘီမ့ၢ်နီၤ ကုၢ်ထီၣ်မ့ၢ်ပၢ်န့ၣ် ဖဲဖီလီခီထိနၤန့ၣ် ပာ်လီၤဝဲဒၣ်လၢဘီတဘိ, မ့မ့ၢ်လၢ အကစၢ်လိၤန့ၣ် ပာ်လီၤလၢဃဲၤတဘ့ၣ်နီၤ, ဘၣ်ဃးဝဲဒၣ်ဒ်သိးလၢ အပှၤဖိခံဂၤန့ၣ်ဒီး ဃဲၤဒီဘၣ်ယံာ် မ့ၢ်ဘီဘၣ်ယံာ်တဂၤဘ့ၣ်ဂၤဘ့ၣ်ယဲန့ၣ်မ့ၢ်နီၤ, တၢ်တဲဒၣ်ဖဲန့ၣ် တၢ်လၢနၤန့ၣ် ဘၣ်ဃးဝဲဒၣ်တဖိးဖီမုၢ်တကွၢ်မုၢ်န့ၣ်နီၤ, ပှၤမ့ၢ်လၢကုၢ်ထီၣ်မ့ၢ်ပၢ်တဂၤနီၤ, မံဝဲဒၣ်လၢကၠိပူၤန့ၣ်ဧါ, ကၠိဘ့ၣ်ဒၣ်ဃိနၤ ပူၤလိၤလိၤ ပူၤလိၤလိၤ ဒ်သိးလၢကဲဒၣ် ဒ်သိးဒဲန့ၣ်မ့ၢ်နီၤနီၤ, ဘၣ်ဃးဝဲဒၣ်ဒ်သိးလၢအခီၣ်စၢ်ယဲန့ၣ်ထံၣ်ဧါနီၤ, ဒဲတဖျၢၣ်ဒ်သိးပမၤတၢ် တစဲးတမှဲးတဒိၣ်လၢကၢၢ်ဘၣ်ယဲန့ၣ်မ့ၢ်နီၤ, ဒဲဖးဒိၣ်တမံၤဘၣ်ထံၣ်ဧါ, အဃိန့ၣ်ဒီး ဘၣ်ဃးဝဲဒၣ်ဒ်သိးလၢ အပှၤဖိခံဂၤန့ၣ် မံဝဲဒၣ်န့ၣ် မံမံတကၠိၢ်ဖိန့ၣ် မ့ၢ်လၢ အဃီလ့ၣ်ခိၣ် ဃီထံးခိၣ်န့ၣ်ဧါနီၤ, တၢ်ဟဲဖီၣ်နၤ ကြးကြးတဘျီန့ၣ်ဒီး ပှၤမ့မ့ၢ်လၢအပှၤဖိခံဂၤန့ၣ် မံဘၣ်ဘၣ်ဂဲၤဆၢထၢၣ်နၢ်ဃုထီၣ်တၢ်ဖီၣ်ယဲန့ၣ်နီၤ, တဘျီဒီးကွၢ်လၢဘၣ်လၢတရံးတဘိတၢ်ဆါအံၤလီၤဒီး တၢ်ဒိးန့ၢ်အဖုလံဒီး အဃိန့ၣ်ဒီး ဝဲကွၢ်လီၤဒီး ဝဲကဆဲးဝဲဆဲးတဘူၣ်ဒီး ဝဲပျံၤလၢနၤ, ဝဲပျံၤဝဲပျံၤလီၤဒီး ဝဲကအိၣ်ကဖုၣ်ဖးဃဲနၤနီၤ, မၤတဘၣ်ဒီး မ့ၢ်တရံးတဘိတထံၣ်အဖုယံၤဘၣ်ဒီး ဟဲထီၣ်ဝဲဒၣ်န့ၣ် ဝဲကြးပူၤကြးတဘျီန့ၣ်ဒီး မ့ၢ်တရံးတဘိဒီး မ့ၢ်တထံၣ်ဝဲဒၣ် ကုၢ်ထီၣ်မ့ၢ်ပၢ်အိၣ်လၢကၠိပူၤ အိၣ်တဖီခိၣ်န့ၣ်နီၤ, အဝဲတထံၣ်ဒီးမုၢ်ဟါတၢ်ခံးယဲန့ၣ်ထံၣ်ဧါ, အဃိန့ၣ် တၢ်တဲဒၣ်ဖဲန့ၣ်ဒီး ကုၢ်ထီၣ်မ့ၢ်ပၢ်တဂၤဒီး လၢဘၣ်ပၠးလၢတရံးတဘိလဲၤထီၣ်ပၠးယဲန့ၣ်မ့ၢ်နီၤ, တၢ်ဒဲတဖျၢၣ်န့ၣ် ဃိးနၤကူကြး ကူကြးတကၠိၢ်ဘိလီၤ မ့ၢ်လၢကုၢ်ထီၣ်မ့ၢ်ပၢ်ဒီး ဝဲဃိးဝဲဃဲၤဘျီဒုယၤ, တဘျီန့ၣ်ဒီး ဝဲကုၢ်ထီၣ်မ့ၢ်ပၢ်အစူၤတဖျၢၣ်န့ၣ် ဒ်သိးလီၤတဲာ်တၢ်ဖးလၢ်ယဲန့ၣ်မ့ၢ်နီၤ, တဘၣ်လၢ အဝဲဒၣ် တရံးတဘိယံၤဘၣ်နီၤ, တရံးတဘိဒီး မ့ၢ်တၢ်လီၤတဲာ်ယဲန့ၣ်ဘျီ ဝဲဖုးဖံပျီၢ်ဂီၤဃီတကၠိၢ်ဖိန့ၣ်န့ၣ် နတၢ်တဲဝဲဒၣ် တရံးတဘိဒီးလၢကခါလီၤလၢကညိလီၤဝဲဒၣ်လၢပဃီထိးနါခိၣ်န့ၣ်ဧါနီၤ, အိၣ်ဒၣ်လၢမုၢ်နၤတၢ်ခံးဒ်သိးလၢတထံၣ်တၢ်နီတမံၤယဲန့ၣ်ထံၣ်နီၤ, အဖဲန့ၣ်ခါဒီး တရံးတဘိဒီးအိၣ်ဝဲဒၣ်လၢ ဘီနီၤမ့ၢ် ဘီအိၣ်ဖဲပဃီထိးနါန့ၣ်ထံၣ် တဘျီဃီဒီး တရံးတဘိဒီး ဝဲဖုလီၤဝဲဒၣ်ဘၣ်ဝဲဒၣ်လၢ ဘီတဘ့ၣ်န့ၣ် အခိၣ်ထီၣ်ဘျီဒုဒီး ဘၣ်ဆဲးဝဲဒၣ်လၢဘီန့ၣ်ဘျီဒုဒီး တရံးတဘိန့ၣ်ဒီး ဖံဝဲဒၣ်ဖဲန့ၣ်န့ၣ် ထံဆးလီၤမုၢ်နီၤ, ဘၣ်လီၤထံဆး, နကွၢ်စၢ်တရံးဘိန့ၣ် အဖံလံ ပှၢ်နၤထံဆးဒီးနဒိးတၢ်, အၢဒီး မ့ၢ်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  ဖဲန့ၣ်ခါဒီး ပှၢ်လၢအဖးပူၤန့ၣ်ယါနီၤ, ကုၢ်ထီၣ်မ့ၢ်ပၢ်တဲထီၣ်ဝဲဒၣ် အ့ တၢ်အံၤဒီး ယပာ်လီၤ ယပာ်လီၤယိယိလီၤ, တမ့ၢ်လၢယဆဲးတရံးတဘိန့ၣ် ဖဲန့ၣ်ခါန့ၣ် ပှၢ် ဘၣ်လၢကုၢ်ထီၣ်မ့ၢ်ပၢ်တဂၤနီၤ, ဝဲတဲထီၣ်ဝဲဒၣ် ယမၤဖံတၢ်လံမုၢ်တဘျီညါ ပှၢ်ခုဖးခုတထံၣ်လီၤဒီး, အဃိန့ၣ် တဘၣ်မၤဖံလံစုခီၣ်ဝဲယၤကိးညါက့ၤနၤ, အပှၤဖိခံဂၤန့ၣ် အက့ၤထီၣ်တဲဘၣ်ကစီၤပၤန့ၣ်နီၤ, ဝဲကစီၤပၤ, ဝဲကစီၤပၤ တဘျီန့ၣ် အၢ ဘၣ်လီၤ, အံၤလၢပမၤဖံန့ၢ်နၤတရံးတဘိန့ၣ်ဝံၤလံ, မ့ၢ်မၤဖံလီၤအံၤ, ပှၢ်တဲဒၣ် ကုၢ်ထီၣ်မ့ၢ်ပၢ် ကုၢ်ထီၣ်မ့ၢ်ပၢ်, ဘၣ်မ့ၢ်လဲၣ်, ကုၢ်ထီၣ်မ့ၢ်ပၢ်ဖဲန့ၣ်တဘျီန့ၣ်နၤ, ပကတဲလၢအချ့နၤနီၤ ပှၢ်မ့ၢ်ကစီၤပၤတဂၤ ဖုၣ်ခုသးခုနၤ ပှၤတဝီဖိသ့ၣ်တဖံလၢၤဘၣ်ကကန့ၣ်မ့ၢ်နၤနီၤ, ပှၤအိၣ်လၢပတဝီတဖျၢၣ်အပူၤ အိၣ်ဝဲဒၣ်ပှၤဂံၢ်ပှၤဘါ အိၣ်ပှၤတၢ်စိကမီၤအိၣ်တဂၤလံ, အဃိ ကုၢ်ထီၣ်မ့ၢ်ပၢ်ဧၢ, နဲဒၣ်နၤတဂၤနၤနီၤ, အဃိနလီၢ်ကီမတၤဒုလဲၣ် နဟ့ၣ်, ယကဟ့ၣ်ဒုးနၤမး လၢနလီၢ်ကီတၢ်ထူးတၢ်တီၤ ကျိၣ်ဖိစ့ဖိဧါ, တၢ်အီၣ်တၢ်အီဧါ, မ့ၢ်ဟံၣ်လၢဃီဧါ, နလိၣ်ဘၣ်မတၤဒုလဲၣ် တဲခဲလၢာ်ကၠီပျီန့ၣ်, တဘျီန့ၣ်နၤ ကစီၤပၤတဲ, တကန့ၣ်ဘျီ တဲဒၣ်ကဲ, ယဒုးယတလိၣ်ဘၣ်တၢ်အါဝဲဒီး အဃိန့ၣ် ယလိၣ်ဘၣ်ဖဲဖီလီၤ ယအီၣ်ဖဲ ယအီၣ်ဖဲ တဘျီဃီတဘျီဃီလီၤ, ဒီးနအီၣ်ဖဲတဘျီဃီတဘျီဃီမတၤဒုလဲၣ် တၢ်အီၣ်တၢ်အီတစဲးတမှဲ, ဃုသးဖိတစဲးတမှဲ, ကဲ, တဘၣ်နီတမံၤတၢ်ကိၢ်တၢ်ဂီၤတအိၣ်ဘၣ်, တဘျီန့ၣ်န့ၣ် တဲလီၤဝဲဒၣ်ကဲ ကုၢ်ထီၣ်မ့ၢ်ပၢ်ဧၢ, နမ့ၢ်က့ၤလီၤလၢနဟံၣ်နဃီန့ၣ် နမ့ၢ်လိၣ်ဘၣ်တၢ်မၤစၢၤဒ်လဲၣ်ဒ်လဲၣ်န့ၣ် တဲဘၣ်ယၤခဲလၢာ်ကၠီပျီ ယကမၤစၢၤနၤခဲလၢာ်ကၠီပျီလီၤ, တဘၣ်ကိၢ်ဘၣ်ဂီၤနီတမံၤဘၣ်နီၤ. မ့မ့ၢ်မ့ၢ်ကစၢ်စီၤပၤ, တဘျီန့ၣ်ဒီးပှၤ, အဝဲက့ၤလီၤန့ၣ်နၤ ကစီၤပၤတဲလီၤပျဲၢ်ဖိလီၤလံနၤ, ကဲ ပျဲၢ်ဖိပျဲၢ်လံ, ခဲအံၤဒုးနီၤ က့ၤဆှၢဝဲဒၣ်ကုၢ်ထီၣ်မ့ၢ်ပၢ်ဒံး, က့ၤဟ့ၣ်ဒုးဝဲဒၣ်တၢ်အီၣ်တၢ်အီလၢအိၣ်တၢ်အီၣ်တၢ်အီမတၤဒုလဲၣ် ဒီဒူၣ်ဒီထၢန့ၣ်ကဲ, က့ၤဆှၢလိာ်က့ၤတီလိာ်န့ၣ်န့ၣ် က့ၤဝံလိာ်န့ၣ်န့ၣ် ဖဲန့ၣ်ခါန့ၣ် ပှၤပကတဲလၢအချ့နၤနီၤ က့ၤထီၣ်တုၤလၢလၢအဟံၣ်လံနၤနီၤ တၢ်ဖိတၢ်လံၤအမၤထံၣ်လီၤန့ၣ်ဧါ, တၢ်ဖိတၢ်လံၤအိၣ်ဒၣ်ဒီဒူၣ်ဒီထၢန့ၣ်နၤနီၤ ပှၤအီၣ်တလၢအီၣ်တကၠီလၢၤဘၣ် ဖဲန့ၣ်ခါန့ၣ်န့ၣ် သဝီဖဲလဲၣ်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 န့ၣ်နၤ ကုၢ်ထီၣ်မဲာ်ပၢ်န့ၣ်ဧါ တၢ်ဂံၢ်ဘါအိၣ်လၢမၤဖံးတၢ်ဘူၣ်တၢ်ဒိၣ်တၢ်ထီန့ၣ်နၤ မံၤဒိၣ်ဖးဒိၣ်လီၤတဘျီလီၤလံနၤနီၤ, တၢ်တဲဒၣ်ဖဲန့ၣ်နၤ ကုၢ်ထီၣ်မဲာ်ပၢ်န့ၣ် လိၣ်ဖံးလိၣ်မၤလၢၤဘၣ်နၤ ယံာ်ထီၣ်ယံာ်ထီၣ်လီၤလံ, ကုၢ်ထီၣ်မဲာ်ပၢ်တဂၤနၤ အိၣ်တကဲလၢၤဘၣ်နၤ အဃိန့ၣ်ဒီး ကလဲၤလၢဃုာ်ဝ့ၢ်နၤ တဘၣ်လိၣ်လဲၤလၢၤဝဲမးနီၤ တၢ်ဟံၣ်ပူၤဃီပူၤဃီန့ၣ် တၢ်တ့န့ၢ်လၢဟံၣ်လၢဃီန့ၣ် လၢလၢပှဲၤပှဲၤလံနၤ အိၣ်ခုၣ်ဘၣ်အိၣ်ကဘၣ်ဘၣ်လံ တဘျီန့ၣ်နၤ ကုၢ်ထီၣ်မဲာ်ပၢ်တဲထီၣ်ဝဲဒၣ်လံနၤနီၤ, ကဲပှၤမုၣ်ပှၢ်ဧၢနၤ ပအိၣ်ဒီးယၤအံၤဒီးတနံၤမးတနံၤဒုးပှၤ ပန့ၢ်တၢ်ဖိတၢ်လံၤလၢကစီၤပၤဟ့ၣ်ဒုးဝဲတကၠိၢ်အံၤဒီး ပကဘၣ်လဲၤမၤဘူၣ်မၤဘါမး, အၢဒီး တဲထီၣ်ဖးဘၣ်နၤဘၣ်နၤဒီမါဝၤခံဂၤန့ၣ်နၤ အဲၣ်ကွံာ်လီၤဖးတပှၢ်နီၤ, တဲထီၣ်ဖးဝံၤဘျီဒုးဒီး အဝဲကၠီလၢမ့ၢ်တၢ်အီၣ်တၢ်အီနၤလၢ တၢ်အီၣ်တၢ်စၢၤမ့ၢ်ဘျီန့ၣ် နလဲၤလီၤလၢသဝီပူၤန့ၣ်နီၤ, တၢ်လၢအသဝီတဖျၢၣ်န့ၣ် အကဲဒၣ်ဒုးဒ့ၣ်ဖးကစၢ်အသဝီလီၤနီၤ, ကစီၤပၤဝ့ၢ် ကစီၤပၤဝ့ၢ်လီၤမးနၤ, ဖဲန့ၣ်ခါန့ၣ်န့ၣ် ပှၤဖီၣ်ဝဲနၤဝ့ၢ်အိၣ်ယံၤလီၤမးနၤ, တဘျီန့ၣ်ဒီး လဲၤကၠီလၢမတၤဂၤဟံၣ်မတၤဂၤဟံၣ်လၢမ့ၢ်သဝီတဖျၢၣ်န့ၣ်နၤ လဲၤဟ့ၣ်ဒုးအီၣ်ဝဲလၢတၢ်အီၣ်တၢ်အီလၢဖး ကစီၤပၤဟ့ၣ်ဝဲကၠိကၠိန့ၣ်မးနၤနီၤ, အဃိန့ၣ်ဒီး တၢ်အီၣ်တၢ်အီတစဲးတမှဲၤလီၤန့ၣ်နၤနီၤ, တယံာ်တမီၢ်လၢၤဘၣ်န့ၣ်နၤနီၤ, တၢ်တဲဝဲဒၣ်လၢကစီၤပၤဝ့ၢ်ပူၤန့ၣ်နၤ နၢ်ဟူဒီးဝဲဒၣ်လၢ ကုၢ်ထီၣ်မဲာ်မိၢ် ကုၢ်ထီၣ်မဲာ်ပၢ်သဝီတဖျၢၣ်န့ၣ်နၤနီၤ, ပှၤဖုၣ်ဂ့ၤဖးဂ့ၤ ကုၢ်ထီၣ်မဲာ်မိၢ် ကုၢ်ထီၣ်မဲာ်ပၢ်န့ၣ်ဧါနီၤ ဟ့ၣ်ဒုးဝဲဒၣ် အီၣ်ဝဲဒၣ်ဝဲ ပှၤသဝီဖိန့ၣ် ဘၣ်လၢဘၣ်ကီဘၣ်ခဲန့ၣ်နၤ တဘျီန့ၣ်နၤနီၤ, ကစီၤပၤတဂၤတဲထီၣ်ဝဲဒၣ်ကဲ မ့ၢ်စုမါယၤဧၢ ခဲခါအံၤဒုးနၤ လဲၤကိးဒၣ်ကုၢ်ထီၣ်မဲာ်မိၢ် ကုၢ်ထီၣ်မဲာ်ပၢ်ဒံး, ပှၤလဲၤကိးဒၣ်န့ၣ်နၤ ပှၤလဲၤကိးဝံၤလီၤန့ၣ်နၤ ဟဲထီၣ်ဒၣ်လၢကစီၤပၤဝ့ၢ်ပူၤန့ၣ်နၤ, ဘၣ်လီၤကဘၣ်လီၤကစီၤပၤန့ၣ်နၤ တဘျီန့ၣ်နၤ တၢ်တဲထီၣ်လံ, ကဲ ကုၢ်ထီၣ်မဲာ်မိၢ် ကုၢ်ထီၣ်မဲာ်ပၢ် ယအဲၣ်ဒိးစံးနၤမးနၤ, ဒီးနတၢ်အီၣ်တၢ်အီဒုးဒ့ၣ်ဖးလၢ ယဟ့ၣ်ဒုးပာ်ဒီးန့ၣ် တၢ်အီၣ်တၢ်အီအိၣ်ဒံးဧါ, အအိၣ်တ့ၢ်မး အိၣ်တ့ၢ်လၢတစဲးတမှဲၤ ဒီးနတၢ်န့ၣ်ဒီး ဖဲဖးလၢအနွံတလါတအိၣ်လံဒီး တၢ်အီၣ်တၢ်အီန့ၣ်လၢာ်လံအီၤ, တၢ်အီၣ်တၢ်အီန့ၣ်လၢာ်လံမး, ဒီးအလဲၤအကျဲယကလီၤ, ကစီၤပၤန့ၣ် အဲၣ်ဒိးသ့ၣ်ညါဝဲမးနၤနီၤ, တဲလီၤဝဲယိယိန့ၣ်နၤ တဲဒၣ်ကၠီအံၤမး ကစီၤပၤဧၢနၤ, အကဲထီၣ်လၢဖးလၢနဝ့ၢ်တဖျၢၣ်အံၤနီၤ ကဲထီၣ်လၢပှၤဒိၣ်ပှၤထီလၢလဲၣ်လီၤနီၤ, အဃိန့ၣ်ဒီး ကဲထီၣ်ပှၤကညီတၢ်အိၣ်တၢ်ယၢၤလၢလဲၣ်လီၤ, ဘၣ်ဃးလၢသဝီန့ၣ်မးနၤ ကဲဒၣ်ဒုးဒ့ၣ်ဖးလၢ ပှၤကညီမၤလၢဂီၤအီၣ်လၢဟါလီၤ ကဲထီၣ်ပှၤ ပှၤဖီၣ်ပှၤနးအိၣ်ဝဲဒၣ်ဒီဒူၣ်ဒီထၢနၤ, အီ ကန့ၣ်ဟီနၤ ပှၤလၢအဖးပူၤန့ၣ်နၤ ကစီၤပၤတဲထီၣ်ဝဲဒၣ် ပှၤဒီမါဝၤခံဂၤယစးထီၣ်ဒီး တဲယူၤယူၤတီတီလီၤမးနၤ ကဲလၢပှၤကညီလၢ အအဲၣ်ပှၤကညီခဲလၢာ်က့လီၤမးနၤနီၤ, ကစီၤပၤန့ၣ် ဖုၣ်ဂ့ၤဖးဂ့ၤ ကစီၤပၤအဲၣ်ဒိးဆီၣ်ဝဲခိၣ်နူာ်ယန့ၣ်မးနၤနီၤ, တဘျီန့ၣ်ဒီးပှၤ ဘၣ်ဃးဝဲဒၣ်ကစီၤပၤန့ၣ်နၤ ကိးထီၣ်လၢအမါစံမါယၤခံဂၤန့ၣ် ကဲကဟ့ၣ်နတၢ်ဖိတၢ်လံၤ ဒီဒူၣ်ဒီထၢန့ၣ်နီၤ လဲၤတ့ၢ်လီၤဝဲလၢ တဲဘၣ်ဃးလၢယၤဖးကျီၢ်န့ၣ်မးနီၤ တၢ်ဖိတၢ်လံၤ လၢတၢ်ဖီခိၣ်န့ၣ်ထံၣ်ဧါနီၤ လၢကျီၢ်ဖီခိၣ်န့ၣ်မး လဲၤလ့ၣ်ယၤန့ၣ်ထံၣ်ဧါနီၤ, အဃိန့ၣ်ဒီး တ့ၢ်လီၤတၢ်ဖိတၢ်လံၤဒီဒူၣ်ဒီး ပှၤကျီၢ်တဒုဒုခံဒုဒုန့ၣ်ဧါ, ဖဲန့ၣ်ခါန့ၣ်ဒီး ပှၤလဲၤကၠီၤန့ၣ်လၢ အဝဲဒၣ် ကုၢ်ထီၣ်မဲာ်မိၢ် ကုၢ်ထီၣ်မဲာ်ပၢ်န့ၣ် တၢ်အီၣ်တၢ်အီလဲၤလဲၤတပှဲၤပှဲၤန့ၣ်နၤနီၤ, တၢ်ကုၢ်ထီၣ်မဲာ်ပၢ်န့ၣ်ဧါနၤနီၤ အမၤတၢ်ဘူၣ်တၢ်ဘါဆူၣ်ဝဲမး အဲၣ်ပှၤကညီခိၣ်ဃၢၤခဲတပျီလီၤထံၣ်ယၤနီၤ, အဃိန့ၣ်ဒီး အဝဲလီၤတုၤလီၤလၢအဟံၣ်န့ၣ်နၤ တဘျီန့ၣ်ဒီး တဲလီၤဝဲဒၣ် မ့ၢ်ကမၣ်ယၤကဲခဲအံၤနီၤနီၤ ပှၤ ဃ့ဝံသးစူၤနီၤ မ့ၢ်တနံၤညါန့ၣ် အိၣ်လၢယၤဖဲအံၤမး, ဒီး အိၣ်ဒီးအိၣ်ယၤ, တဘၣ်နီတမံၤ ဖဲန့ၣ်ခါန့ၣ် ပကတဲလီၤဖးဘၣ်နၤဘၣ်နၤမးနၤနီၤ, ဝဲဒၣ်ဖဲဖးလၢပအိၣ်သဝီတဖျၢၣ်အံၤမးနၤနီၤ မ့ၢ်ကမၣ်ယၤ, အဃိန့ၣ်ဒီး တဲဘၣ်ကစီၤပၤတဂ့ၤနီၤနီၤ, လၢတၢ်အီၣ်တၢ်အီယိၣ်အန့ၣ်န့ၣ် ပကလဲၤဆၢန့ၢ်ကွဲဒၣ် ပှၤညီလၢဘၣ်ကီဘၣ်ခဲလၢမၤတသ့အီၣ်တသ့ဘၣ်ယိၣ်န့ၣ်မး, အီ မ့ၢ်ဧါ, ယသးမံလီၤလၢနဟးဟ့ၣ်ဒိၣ်အီၣ်ညီယၤန့ၣ်မး, အဃိန့ၣ် ပအီၣ်နာ်က့သ့ၣ်တမ့ၢ်တလၢၤတကၠီဘၣ်မးနၤ ကုၢ်ထီၣ်မဲာ်ပၢ်တဲန့ၣ်နၤ, ဖဲန့ၣ်ခါန့ၣ် လဲၤလီၤသဝီပူၤန့ၣ်နၤ, ပှၤဟးဟ့ၣ်ဒုးအီၣ်ပှၤညီန့ၣ်နၤ ဖဲသဝီတဖျၢၣ်န့ၣ်အပူၤန့ၣ် အဝဲလၢပှၤညီဘၣ်ကီဘၣ်ခဲန့ၣ် ဟ့ၣ်ဒုးဝဲကိးဒံကိးဂၤနၤ, လ့ၣ်တလ့ၣ်လ့ၣ်ခံလ့ၣ်လ့ၣ်န့ၣ်နၤ ပှၤကညီသ့ၣ်လၢဘၣ်ကီဘၣ်ခဲန့ၣ်နၤ အီၣ်ဘၣ်ဒၣ်ဂံၢ်ဂံၢ်ဘါဘါထီၣ်လီၤတဘျီန့ၣ်ဒီး ပှၤ မ့ၢ်လၢသဝီန့ၣ်တဖျၢၣ်ပူၤန့ၣ်နၤ ကုၢ်ထီၣ်မဲာ်ပၢ်န့ၣ် မံၤဒိၣ်လီၤမၢ်ဒိၣ်လီၤနီၤ ကဲလၢပှၤဖီၣ်အယၤနီၤ, အဃိန့ၣ်ဒီး အဝဲဟ့ၣ်ဒုးအီၣ်ပှၤညီတၢ်အီၣ်လၢ မုၢ်တနံၤဒီးကဲထီၣ်ဝဲဒၣ်ပှၤဒိၣ်ပှၤထီလၢကဲထီၣ်ဝဲလၢကစီၤပူၤကစီၤပၤထံၣ်ဧဲနီၤ, ပှၤမုၢ်လၢ်ဝဲစူၤတီၤလၢကျဲလၢအဂ့ၤအဝါန့ၣ်နီၤ, တဘျီန့ၣ်နၤနီၤ ပှၤဟ့ၣ်ဒုးအီၣ်တၢ်ဝံၤလီၤ, ဘၣ်လၢ မုၢ်ကၠံမၤယၤခံဂၤန့ၣ်ဒၣ်က့ၤထီၣ်ဒၣ်လၢကစီၤပၤဝ့ၢ်ပူၤလံနီၤနီၤ, ဘၣ်ဃးဝဲဒၣ်ကုၢ်ထီၣ်မ့ၢ် မိၢ်ကုၢ်ထီၣ်မ့ၢ်ပၢ်န့ၣ် အိၣ်လၢဟံၣ်န့ၣ်နီၤ မၤတလၢကၠီအီၣ်တကၠီဘၣ် အိၣ်ဝဲဒၣ်တနံၤမးတနံၤ, ယံာ်ထီၣ်ဘးထီၣ်လံနီၤနီၤ တၢ်တဲဒၣ်ဖဲန့ၣ်တဘျီန့ၣ်နီၤ ပှၤ ဘၣ်ဃးဝဲဒၣ်ကစီၤပၤဝ့ၢ်တဝ့ၢ်န့ၣ်နီၤ မ့ၢ်မတၤဒုလဲၣ် မတၤဒုလဲၣ်ဒုတသ့ၣ်ညါဘၣ်နီၤ, အဃိန့ၣ်တဘျီန့ၣ် ပှၤလဲၤထီၣ်တဲဘၣ်လၢကစီၤပၤန့ၣ်, ဝ့ၢ်ကစီၤပၤ, ဝ့ၢ်ကစီၤပၤ ပှၤဖံ ပှၤဖံကစီၤပၤ, ဘၣ်လီၤပှၤဖံ မတၤဒုအီၣ်ဝဲဒၣ်လီၤ တသ့ၣ်ညါခီၣ်ထံးခီၣ်ဘိဘၣ်, အဒၢးချံဒီးဒၢးချံဒၢးချံဒီး အဝဲလီၤတဲာ်ဒ်ယၤ, အဝဲဖံလၢထံကျိပူၤန့ၣ်, ဒီးနထံၣ်အကၠိယၤ, ပှၤတဲန့ၣ်, ကစီၤပၤတဲန့ၣ်, ထံၣ်ကၠိဝဲ ထံၣ်တၢ်ဖံးတၢ်ဖၢလၢ ဝ့ၢ်နတၢ်န့ၣ် ဘၣ်တမၣ်အဒၢး, ကဘၣ်တမၣ်လၢအဒၢး, ဒီးပအိၣ်လၢပျၢၤလၢကစၢၢ်လၢတဘူၣ်တမၣ်တအိၣ်ဒီးထံကျိတဘိအံၤဒီး, အါတဘျီညါအံၤမ့ၢ်အိၣ်လၢတမၣ်ကကလဲၣ်နၤတဘျီန့ၣ်ဒီး ပှၤမၤယံာ်မၤနီၢ်သးဝဲနၤ, နီၣ်ဘၣ်ဝဲဒၣ်လၢ ကုၢ်ထီၣ်မ့ၢ်ပၢ်လံနၤ တဘျီန့ၣ်ဒီး ဝဲလဲၤကိးဝဲဒၣ်ကုၢ်ထီၣ်မ့ၢ်ပၢ်န့ၣ် တဲလၢအချ့ကနၤ, တဘျီန့ၣ်နၤ ပှၤကုၢ်ထီၣ်မ့ၢ်ပၢ်တဂၤဒီး ဟဲထီၣ်တုၤလီၤလၢ ကစီၤပၤခီၣ်ထံးန့ၣ်နၤ, ဘၣ်လီၤကစီၤပူၤကစီၤပၤဝံၤလီၤန့ၣ်နၤ ကစီၤပၤတဲလီၤကဲ, ကုၢ်ထီၣ်မ့ၢ်ပၢ်ဧၢ တဘျီညါအံၤဒုးနၤ ပှၤယက မၢအီၣ်နၤနီတဘျီလီၤနၤ ဒီးနကမၢယၤန့ၣ် မၢယၤမတၤဒုလဲၣ်, အကဲဒၣ်တမ့ၢ်ဘၣ်ခဲခဲအံၤနီၤ, ဒ်ဒ်သိးလၢ ပတဝီတဖျၢၣ်အံၤယၤနၤ, ပှၤမုၣ်ပှၢ်ပှၤဖုပှၢ်သ့ၣ်ညါ လဲၤမၤအီၣ်ညၣ်လၢထံကျိပူၤယၤနၤ မ့ၢ်ဘၣ်ဘၣ်လဲၣ်တသ့ၣ်ညါဘၣ်, အဃိန့ၣ်ဒီး ဝဲလီၤတဲာ်လၢထံကျိပူၤလီၤ တမၣ်အီၣ်, တမၣ်တဘိန့ၣ်ဒီး လၢပျၢၤလၢကစၢၢ်ဒီး တအိၣ်နီတဘျီဒီး, အီ မ့ၢ်ယၤတၢ်န့ၣ် မ့ၢ် ဖဲန့ၣ်တဘျီန့ၣ်ဒီး ပှၤမ့ၢ်လၢ ကုၢ်ထီၣ်မ့ၢ်ပၢ်တဂၤနၤ တဲထီၣ်ဝဲဒၣ်အ့ ဒီးယၤတဂၤဒုး ဆိကမိၣ်ဒုးတၢ်အံၤဒုး ယံာ်ယံာ်ဒုးတၢ်အခါတုၤလီၤဒီး တၢ်အံၤကဘၣ်ဖံး တၢ်အံၤ ပှၤလၢအသးပူၤန့ၣ် ဝဲပျံၤတၢ်တကဲလၢၤဒီး ပှၤမၤတဘၣ်နၤ ကစီၤပၤမၢလီၤဒုးဒီး ဒီးကစီၤပၤ ယကမၤစၢၤနၤယၤ, ဒီးယကဘၣ်လဲၤစ့ၢ်လီၤ, မ့တမ့ၢ်အလဲၤတဟါညါအံၤလီၤမး, အိၣ်နတၢ်န့ၣ် ကစီၤပၤချ့တလၢဒီး မၤကွၢ်ခဲမုၢ်ဆ့ၣ်မး, ဒီးပတတဲဘၣ်ဖိမၤနီၣ်ထံၣ်လံဒီးလၢ မ့ၢ်ပလဲၤ ပမ့ၢ်လဲၤတၢ်ဘျီဒုး မ့ၢ်ကဘၣ်ဖံးဧါ မ့ၢ်ကဘၣ်အိၣ်ဧါ အဃိန့ၣ် ပတအိၣ်မူဘၣ် ပတသ့ၣ်ညါအီၤမး, အဃိန့ၣ် ပဘၣ်က့ၤအဲၣ်ဂၤ ပဖိမၤနီၣ်တကၠိၢ်ဖိတလီၢ်ဖိယံၤဒၢနၤ, ဒီး မ့ၢ်တၢ်ခဲမုၢ်ဆ့ၣ်တပှၢ်တၢၢ် ဟဲထီၣ်တပှၢ်တၢၢ်, နၤဖဲန့ၣ်ခါန့ၣ် က့ၤလီၤဝဲဒၣ်န့ၣ်နၤ, က့ၤက့ၤက့ၤနၤ အမဲာ်သၣ်တမုာ်လၢၤဘၣ်နီၤ အဃိန့ၣ်ဒီး အဆိကမိၣ်လၢအသးပူၤန့ၣ်ယါ က့ၤလီၤလၢကျဲန့ၣ် တၢ်အံၤဒီး လၢညါတဘျီဒီး ဝဲမၤလၢတရံး, တရံးဒီးယမၤ တဘၣ်နီတမံၤဒီး အိၣ်ကစၢ်သံလီၤဒီးနၤ ကစၢ်ဆိကမိၣ်ယဲၢ်နၤ, အဃိလၢတဘျီညါအံၤဒီး မၤလၢတမၣ်တဘိလီၤ, တမၣ်တဘိဒီး တၢ်အံၤဒုးကဘၣ်ဃုကျဲ ကဘၣ်မၤကလဲၣ်နၤ အဃိန့ၣ်ဒီး ဝဲထဲးယၤခိၣ်ခံတဘၣ်လီၤနၤ အဃိန့ၣ်ဒီး က့ၤလီၤလၢကျဲန့ၣ်ယါနၤ, က့ၤလီၤတုၤလၢအဟံၣ်န့ၣ်နၤ အဖုတမုာ် အမဲာ်သၣ်လၢတမုာ်ဘၣ် နကွၢ်လီၤဝဲဒၣ်န့ၣ်နၤ မၤတဘၣ်လၢၤဒီး အဃိန့ၣ် အမါစးထီၣ်ဒီးပှၤဖုပှၢ်, တနဟးက့ၤလၢဟံၣ်လၢဃီဒီး နမဲာ်ဖုနမဲာ်သၣ်လၢတမုာ်ဒီး မ့ၢ်နဘၣ်မတၤဒ်လဲၣ်. နတဘျီညါအံၤဒုးနၤ ပှၤမုၣ်ပှၢ်ဧၢ, နအဃိန့ၣ်ဒီး ကစီၤပၤတဂၤမၢအီၣ်ပလီၤလံဒီး, ဒီးကစီၤပၤမၢနၤမတၤဒ်လဲၣ်. အကဲဒၣ်ထံကျိဖဲပကစီၤပၤဝ့ၢ်ကပၤတဘိန့ၣ်ဧါ, ထံကျိတဘိန့ၣ်, အတဲဝဲဒၣ်အိၣ်လီၤလၢတမၣ်ဒီးအဃိန့ၣ်ဒီး, လၢညါတဘျီဒီးအသံဒီး, တရ့တသ့ၣ်ညါတခိၣ်တၢ်ခံလၢတဘျီညါအံၤဒီး, ပကမၤက့ၤယဲလဲၣ် တၢ်အံၤပကဘၣ်မၤက့ၤ နကစီၤပၤဒ်ဒ်သိးမၢနၤဒီး, နဘၣ်ဃုလီၢ်လၢနခိၣ်နူာ်ယဲၢ်ဧါဒီး, အဃိန့ၣ် ကိးဘျီကိးဘျီဒီး နမါသ့ၣ်တမၤစၢၤနၤ တချုးတၢ်ခံယံာ်ဘၣ်အဃိန့ၣ်ဒီး ဖဲန့ၣ်ခါန့ၣ်ဒီး ပှၤတဲထီၣ်မဲာ်ဖုမဲာ်သၣ်တမုာ်ဘၣ်နီၤ, အိၣ်ဝဲဒၣ်လၢ အဝဲဒၣ်အမါန့ၣ် မုၢ်နၤတၢ်ခံးတကၠိဖိတလီၢ်ဖိန့ၣ် တဲတကိးလီၤသးတၢ်သုမံမးဘၣ် တုၤလၢအလၢကီးခီန့ၣ်နီၤ, ဘၣ်ဃးဝဲဒၣ် ကစီၤပၤမ့ၢ်နီၤ sorry အကဲဝဲဒၣ် ကုၢ်ထီၣ်မဲာ်ပၢ်န့ၣ် အတဲထီၣ်လၢမါဧၢနီၤ အဃိန့ၣ်ဒီး ယကလဲၤကွၢ် ကစီၤပၤအိၣ်လီၤနီၤ ယဘၣ်လဲၤမၤစၢၤကစီၤပၤ ဒီးနအိၣ်လၢဟံၣ်လၢဃုန့ၣ် အိၣ်မ့ၢ်ဂ့ၤနီၤ, ယကလဲၤလီၤနီၤ. တဘျီဒီး အဝဲကွၢ်လီၤအခီၣ်န့ၣ်နီၤ အဝဲလဲၤတကုာ်ဒီး အဝဲတဲလီၤ မါယလဲၤလီၤနီၤ. တဘျီလၢအဝဲလဲၤတကုာ်လီၤနီၤ အဝဲတဲလီၤ ဝဲမါယလဲၤလီၤနီၤ, လဲၤက့ၤလဲၤက့ၤ, အမါတဲလီၤယဲၢ်နဘျီဒီး အဝဲလဲၤဝဲန့ၣ်နီၤ, လဲၤဝဲန့ၣ်နၤ ဘၣ်ဘၣ်လၢအမါန့ၣ်နၤ ပှၤကွၢ်လီၤလီၢ်ခံဒီးယုၢ်နၤ အဖုမဲာ်ဖးတမုာ်လဲၤသးဘ့ၣ်နၤ အဖုဖံဖးတဖုယံၢ်ဘၣ်နၤ တဘျီန့ၣ်နၤ ထီၣ်တုၤလၢကစီၤပၤအိၣ်ဝ့ၢ်ပူၤန့ၣ်နၤ ကစီၤပၤတဲလီၤလံနၤ, ကဲ, အဝဲဒၣ်ကုၢ်ထီၣ်မ့ၢ်ပၢ်ဧၢနၤနီၤ, အဃိန့ၣ်ဒီး တဘျီညါအံၤနၤ, ဘၣ်ဃးဝဲဒၣ်ဒ့ဒ့ဖီလၢ ယမၢနၤနီၤ အဃိန့ၣ် နလိၣ်ဘၣ်မတၤလဲၤတဲဘၣ်ယၤနီၤ အဃိန့ၣ် ခဲခဲအံၤဒ်နၤ, ကဲဒၣ်ယလိၣ်ဘၣ်ယၤဖီနီၢ်မၢလီၤမး တဖီလၢညါတဘျီန့ၣ်မး ယလိၣ်ဘၣ်ဒ့ဒ့ဖီလၢ ယကိးနပှၤဖိနီၢ်တဂၤခံဂၤနၤ အဃိန့ၣ်ဒီး ယကလဲၤလီၤကွၢ်လၢထံကျိပူၤထံ, မ့ၢ်အကမၤဘၣ်ကလဲၣ် အဃိန့ၣ် ကဃုသ့ၣ်ညါဂ့ၢ်ကျိၤတစဲးတမှဲၤမးနၤ, တဘျီန့ၣ်ဒီး ပှၤလၢလိၣ်ဘၣ်တၢ်န့ၣ်နၤနီၤ အဃိန့ၣ်ဒီး ပှၤဟံးန့ၢ်ဝဲဒၣ်တၢ်အံၤလီၤနၤနီၤ, ဘီ ဝံၤလီၤဒုးဃဲး ဃဲးဒီးနီၤ အဃိန့ၣ် ဘၣ်ဃးတၢ်အီၣ်တၢ်အီတစဲးတမှဲၤန့ၣ်နၤနီၤ, တဲလီၤဖးဘၣ်နၢ်ဘၣ်နၢ်န့ၣ်နၤ တဲလီၤဖးဘၣ်နၢ်ဘၣ်နၢ်ဝံၤဘျီန့ၣ်နၤနီၤ, ကိးလီၤဖးလၢ ဖှဲးစံဖိခံဂၤသၢဂၤဖိန့ၣ်နၤ လဲၤလီၤလံနၤ လဲၤလဲၤတုၤဒၣ်လၢ ကစီၤပၤဝ့ၢ်ချၢန့ၣ်ဧါနၤ လဲၤတုၤဒၣ်ထံကျိပူၤန့ၣ်နၤနီၤ, ပှၤလဲၤဃုဝဲဒၣ်လံနၤ ဝၢ်လီၤလၢချံတဘ့ၣ် ချံတဘ့ၣ်န့ၣ်ဖးဒိၣ်ကံနၤနီၤ, ဖဲန့ၣ်တခါန့ၣ်နၤ တၢ်တဲဝဲဒၣ် ပှၤဒၢချံဘၣ်ဝါချံဘၣ်နၤ ဝါဝါဝါတုၤဒၣ်လၢ ထံကျိခၢၣ်သးန့ၣ်ဧါနၤနီၤ အဃိန့ၣ်ဒီး ပှၤဃုကွၢ်ဝဲဒၣ် တမၣ်လၢဘူးအိၣ်ဖဲလဲၣ် အိၣ်ဖဲလဲၣ် တဘျီန့ၣ်ဒီး တၢ်တဲဝဲဒၣ် ကုၢ်ထီၣ်မဲာ်ပၢ်တဂၤနီၤ ဝဲ ကၠီၤလီၤလၢ ဘီတဘိယါနၤ အဝဲပျံၤလၢ်န့ၣ် အဝဲကဆဲးလီၤတၢ်ကနၤဒီးနီၤ အဝဲပျံၤလၢ်န့ၣ် အစုနီၤတနီၤတနီၤတနီၤ အဝဲပျံၤလၢ်ဘၣ် အဆံၣ်ဆးဘၣ်ဘၣ်ဘၣ်န့ၣ် အဝဲပျံၤလၢ်ဘၣ် အဝဲပျံၤလၢ်နီၤ တၢ်တမၤသံဘၣ်နီတဘျီနီၤ အဃိတၢ်တဲဝဲဒၣ်ဒီး ဒ်သိးလၢချံန့ၣ်မ့ၢ်နီၤ အဃိန့ၣ်န့ၣ် အဝဲဃိးဃာ်ဃိးဃာ် တကၠိၢ်ဖိလၢ တမၣ်တဘိဒီး ဟဲဝဲဒၣ်လၢကပၤန့ၣ် ဟဲပိာ်လီၤ ဒ်သိး ဝဲကမၤလီၤတကျၢၢ်ချံယဲနီၤနီၤ ဝဲချံတဘ့ၣ်တၢ်ဃိးနၤ ကျူကျါ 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 တကၠိၢ်ဖိလီၤန့ၣ်နၤ ပှၤ ကုၢ်ထီၣ်မဲာ်ပၢ်ဒီး မ့ၢ်ချံကတကျၢၢ်နၤ ဒ်တကျၢၢ်ဧါ တကၠိၢ်ဖိဒီး အဘီတဘ့ၣ်န့ၣ် အဆံထၢၣ်ဝဲဒၣ်လိၤလိၤဝဲဒၣ်လၢ တမၣ်တဘိန့ၣ်နၤ လၢအခီၣ်ဘျ့ပၠးယဲန့ၣ်မ့ၢ်နီၤနီၤ အဃိန့ၣ်ဒီး ဝဲခီၣ်ဘျ့ပၠးဘျီန့ၣ်နၤ တမၣ်တဘိဒီး အိၣ်လိၤလိၤလၢဘီတဘ့ၣ်န့ၣ် အဝဲဆံထၢၣ်ယဲန့ၣ်ယါနၤ တကၠိၢ်ဖိဒီး အဝဲခီၣ်တပျးဘျီဒီးယါနၤ ဘၣ်ဆဲးတတီလၢ ကမၣ်အပျိၢ်န့ၣ် ကၠီၣ်ဂူၤဒီးဖျိလၢအဝါန့ၣ်နၤနီၤ ဖဲန့ၣ်ခါန့ၣ်နၤ တၢ်တဲဒၣ်တမၣ်တဘိန့ၣ်ဒီး ဘၣ်ဆဲးအီၤလၢဘီတဘ့ၣ်န့ၣ်ဒီး တၢ်သံဝဲဒၣ်ဖျၢၣ်န့ၣ်နၤ ဖဲန့ၣ်တဘျီန့ၣ် တၢ်သံလၢတဝၤထံၣ်ဝဲဒၣ်တဝီညါအ့အ့နီၤ ပှၤတဲဒၣ်အံၤကုၢ်ထီၣ်မဲာ်ပၢ်တဂၤ မၤသံတမၣ်တဘိ ပှၤ အံၤအ့နီၤ ထံဆါဒီးအံၤ ပှၤတဂၤအံၤနီၤ ကဲပှၤကညီလၢတၢ်ဂံၢ်တၢ်ဘါအိၣ်နီၤ အဃိန့ၣ် တၢ်စိကမီၤအိၣ်ယံၤလီၤနၤ ကွၢ်ဒုး တမၣ်တဘိအံၤတၢ်ဆံးဒီးတဘျီ အိၣ်နွံပျၢ်ဃီပျၢ်နၤဒီးနၤ အဃိန့ၣ်ဒီး ပှၤမၤသံဝံၤလီၤန့ၣ်နၤ ပှၤမ့ၢ်ဖှဲးစံဖိခံဂၤန့ၣ် အသူၣ်ခုသးခုတကၠိၢ်န့ၣ်နၤ ဟးက့ၤဝၤချံန့ၣ် ဟးက့ၤဝၤ ဟးက့ၤဝၤတုၤဒၣ်လၢ ခိၣ်ခိၣ်ဖုခိၣ်ဘျီန့ၣ် ဟးက့ၤထီၣ်ဝဲဒၣ်တုၤဒၣ်လၢကစီၤပၤဝ့ၢ်ပူၤန့ၣ်နၤနီၤ ပှၤတဘျီန့ၣ် က့ၤထီၣ်တဲဘၣ်ဝဲလၢကစီၤပၤကန့ၣ်ကန့ၣ်ဘျီန့ၣ်နၤ တဘျီန့ၣ်ဒီး ပှၤ ကစီၤပၤတဲထီၣ်ဝဲဒၣ်ကုၢ်ထီၣ်မဲာ်ပၢ်န့ၣ်နၤနီၤ ပှၤဝၤအံၤဒုးထံဆါနၤ နၤဝဲန့ၣ် ဟ့ၣ်ဒုးတၢ်ထူးတၢ်တီၤအါထီၣ်မးအါထီၣ်န့ၣ်နၤနီၤ အဃိန့ၣ်တၢ်တဲဝဲဒၣ် တဘျီညါအံၤန့ၣ်ဧါနၤ ပှၤအမံၤဒိၣ်လီၤမၢ်ဒိၣ်လီၤနၤနီၤ တယံာ်တမီၢ်လၢၤဘၣ်န့ၣ်နၤ ပကတဲလၢအချ့နၤ က့ၤအိၣ်ဒၣ်လၢဟံၣ်လၢဃီလံ လၢဖိတမၣ်န့ၣ် အိၣ်ဒၣ်သ့ၣ်ဆါသးသးဆါသးန့ၣ်နၤ မၤဘူၣ်မၤဘါလီၤလံနၤ မၤဘူၣ်မၤဘါနၤ တၢ်တဲဒၣ်တယံာ်တမီၢ်လၢၤဘၣ်တဘျီညါအံၤနၤ ပှၤ တဘျီတၢ်တဲဒၣ်လၢကစီၤပၤဝ့ၢ်ပူၤန့ၣ် ဟူးလီၢ်သါလီၢ်လံနၤနီၤ ဘီဖှိၣ်ဟဲအီၣ်ဝဲဒၣ်ပှၤကညီလၢကစီၤပၤဝ့ၢ်ပူၤနၤနီၤ ဘီဖှိၣ်တဒုတမ့ၢ်ဘီဖှိၣ်ဖိသၣ်တမ့ၢ်ဘၣ်နီၤ ဘီဖှိၣ်ဖးဒိၣ်ကအိၣ်လၢနွံပျၢ်တထး တဲဝဲဒၣ်ယဲန့ၣ်မးနၤနီၤ ဖဲန့ၣ်တဘျီန့ၣ်နၤ ပှၤ မ့ၢ်လၢကစီၤပၤတဂၤဒီး ပျံၤတၢ်လၢအိၣ်တသ့အိၣ်တဘၣ်လၢၤဘၣ်နီၤ တဘျီန့ၣ်ဒီး နၢ်ဃုာ်လီၤလၢ ဘီဖှိၣ်တဒုအိၣ်ဖဲလဲၣ်အိၣ်ဖဲလဲၣ်န့ၣ်နၤနီၤ အီၣ်ပှၤကညီဘျီန့ၣ်နၤ အတၢ်က့ၤအိၣ်ဒၣ်လၢပှၢ်ပူၤနၤ တၢ်က့ၤအိၣ်ဒၣ်လၢပှၢ်ပူၤနၤ အီၣ်ပှၤကညီဝံၤဒီးက့ၤအိၣ်လၢပှၢ်ပူၤလီၤ မ့ၢ်အလီၢ်အကျဲအိၣ်ဖဲတီၤလၢပှၤတသ့ၣ်ညါဝဲဒၣ်ဘၣ်နၤနီၤ တၢ်တဲဒၣ်ဖဲန့ၣ်နၤ ကစီၤပၤတဂၤဒီး တဲလီၤဝဲဒၣ်န့ၣ်နၤ မ့ၢ်ကၠံမၣ်ယၤဧၢနၤ တဘျီညါအံၤဒုးပှၤ ဘၣ်မၤဒ်လဲၣ်နီၤ တၢ်အံၤဒုး ဘီဖိတဒုဒုး ကဟဲအီၣ်တုၤလၢပှၤဟဲတၢ်အံၤဒုး, ပမ့ၢ်တဃုကယၤ ဒ်သိးပဖိပလံၤသဝီပူၤအဒုး အီၣ်ဝဲညီဒုးလၢလၢလၢကျ့လီၤ. ခဲအံၤဒုး ပကဘၣ်မၤဒ်လဲၣ်နၤ. ပှၤမၢစုမါယၤတဲလီၤန့ၣ်နၤ, တဘၣ်ကိၢ်ဘၣ်ဂီၤလၢနီတမံၤဘၣ် ကစီၤပၤဧၢ, ဒီးနတနီၣ်ဘၣ်လၢၤ, ဒီးမတၤတဂၤလဲၣ်. ကုၢ်ထီၣ်မဲာ်ပၢ်အိၣ်လံ နတထံၣ်အီၤ ကုၢ်ထီၣ်မဲာ်ပၢ်. ကုၢ်ထီၣ်မဲာ်ပၢ်ဧါ. မ့ၢ်ကုၢ်ထီၣ်မဲာ်ပၢ်အိၣ်ဒီး ယပီၢ်နီၣ်လီၤဒီး တၢ်လၢပကတဲဘၣ်ဃးဝဲဒၣ်ကုၢ်ထီၣ်မဲာ်ပၢ်န့ၣ်, တၢ်တဲဒၣ်အက့ၤဘၣ်ဆူၣ်ယဲၢ်န့ၣ်မး တမ့ၢ်လၢဖုထီၣ်မဲာ်ပၢ်ဘၣ်နီၤ. ကုၢ်ထီၣ်မဲာ်ပၢ်နီၤ, ကုၢ်ကုၢ် တၢ်ဝဲကဲကုၢ်မးနီၤ, အကဲဒ်သိးကစီၤပၤပျဲၢ်ယဲၢ်န့ၣ်မးနီၤ, ကုၢ်ဝဲကဲကုၢ်ယဲၢ်န့ၣ်မး. တဲဒၣ်ယတၢ်န့ၣ်မး ဝဲတဲပၠးယတၢ်န့ၣ်လီၤမးနီၤ အဃိန့ၣ်န့ၣ် တၢ်တဲဒၣ်ဖဲန့ၣ်တဘျီန့ၣ်နီၤ, ကစီၤပၤတဂၤဒီး အီၣ်မးလဲၤကိးဝဲဒၣ် ကုၢ်ထီၣ်မဲာ်ပၢ်လံနီၤ, ပှၤလဲၤကိးလံနီၤ, ပှၤလဲၤကိး လဲၤကိး လဲၤကိး, ဝံၤဘျီဒုဒီး ပှၤဟးက့ၤထီၣ်လီၤနီၤ, ဟးက့ၤထီၣ်ကစီၤပၤခီၣ်ထံးနီၤနီၤ, တဲထီၣ်ဝဲဒၣ်ဒီး ကစီၤပၤဧၢ, ယဟဲတုၤလၢနီၣ်လံဘၣ်မံၤမံၤဧါ. ပှၤတဘျီညါအံၤဒုးနီၤ ကုၢ်ထီၣ်မဲာ်ပၢ်ဧၢ, ယဃ့ဝံသးစူၤနၤ မ့ၢ်ဘၣ်ဘါလီၤနၤဒီး ကဘါလီၤနၤ, ဒီးနကဘၣ်ဘါလီၤယၤခီပညီတအိၣ်ဘၣ်. မဲာ်ပၢ်ဧၢ, ဘၣ်ဃးဝဲဒၣ်ဒ်သိးတဘျီညါအံၤဒုးနီၤနီၤ, အဃိန့ၣ် ဘၣ်မတၤဒ်လဲၣ်နီၤ, တၢ်လၢဘီဖိန့ၣ်နီၤ ပတနၢ်ဟူဘၣ်လၢခံလၢလာ်နီတဘျီ, ဘၣ်ဃးလၢတၢ်လၢဘီဖိန့ၣ် အအၢအသီနီၤ အဃိန့ၣ် ဘၣ်ဃးဝဲဒၣ်ဒ်သိးလၢဘီဖိန့ၣ် အီၣ်ပှၤကညီန့ၣ် အီၣ်တုၤလၢလၢပအိၣ်လီၤအဃိန့ၣ်ဒီး ဘၣ်ဃးဝဲဒၣ် ဖဲဖဲလၢပဝ့ၢ်တဖျၢၣ်အံၤနီၤ ပှၤဂံၢ်ယီၤဘါတအိၣ်ယဲၢ်ဖီနၤနီတဂၤဘၣ်. ခဲအံၤဒုးယကမၢနၤ ဒ်သိးလၢ နလဲၤမၤသံန့ၢ်အဘီဖိတဒုန့ၣ်နီၤ, ပၢ် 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 ခဲန့ၣ်တဘျီန့ၣ်နီၤနီၤ ကုၢ်ထီၣ်မဲာ်ပၢ်တဂၤတဲထီၣ်ဒၣ်အ့ၣ်ဒီးလၢညါတဘျီဒီး တရ့ တရ့အံၤဘျီဒီးလၢဘီဖိ ဘီဖိ sorry နီၤ ဘီဖိမ့ၢ် တရ့ဝံၤဘျီဒုဒီး တမၣ် တမၣ်ဝံၤဘျီဒီးလၢဘီဖိအ့ၣ်နီၤ တၢ်ဒိၣ်တၢ်ထီလၢလၢတဘျီညါအံၤဒုး ယကဘၣ်မၤဒ်လဲၣ်နီၤ. အဃိန့ၣ်ပှၤ ဘၣ်ဃးဝဲဒၣ် ကုၢ်ထီၣ်မဲာ်ပၢ်တဲလီၤန့ၣ် အၢဒၣ်အၢဒၣ်တဘၣ်နီတမံၤဘၣ်. ယဘၣ်မၤစၢၤနၤဒီး ယကမၤစၢၤနၤ, တၢ်လၢကစီၤပၤန့ၣ် ယကဟ့ၣ်အီၤလၢယသးသမူတဖျၢၣ် ယမၤစၢၤမး. ကဘၣ်အိၣ်ဝဲကကန့ၣ်မး, ပမၢအီၣ်သံမုာ်နီၤ အဃိန့ၣ် ကဘၣ်အိၣ်ဝဲကကန့ၣ်မး တဲဒၣ်ဖဲန့ၣ်လီၤ. ကဲခဲအံၤနီၤ ကုၢ်ထီၣ်မဲာ်ပၢ်ဧၢ, ယကအဲၣ်ဒိးတဲနၤတတီလိၤလိၤလီၤ, ယတလံၣ်တလီနၤလၢၤဘၣ်နီၤ. တဘျီညါအံၤ ယကမၢနၤလီၢ်ခံကတၢၢ်လီၤမး. ယကဘၣ်သးဟ့ၣ်နၤလၢ ယဟံၣ်ယဃီ ဒ်သိးလၢ အဝဲဒၣ်ဘၣ်ဃးဝဲဒၣ်ယဝ့ၢ်န့ၣ်မး ယကဟ့ၣ်နၤတတီၤဝဲ, ယကစၢ်ကဟံးတတီၤဝဲ. အဃိန့ၣ် ယပျဲၢ်ယဘီၣ်မ့ၢ်ဂ့ၤနီၤ ယကဟ့ၣ်နၤတတီၤဝဲ, ယကဟံးတတီၤဝဲမး. အဃိန့ၣ်န့ၣ် ဘၣ်ဃးဝဲဒၣ် ဒ်သိးလၢ နမၤစၢၤယၤလၢယသးသမူတဖျၢၣ်နီၤမး. အဃိန့ၣ် ယမ့ၢ်ဆိကမိၣ်လီၤဃဲၤဃဲၤနီၤ, အဃိန့ၣ် ယကဟ့ၣ်ထီၣ်နၤလၢကစီၤပၤမး. ကစီၤပၤ နမ့ၢ်ဟ့ၣ်ဒံးယၤကွၢ်လၢနကစၢ်သးန့ၣ်, အဃိန့ၣ်ဒီး တဘၣ်နီတမံၤ ယကမၤစၢၤနၤလၢယသးသမူတဖျၢၣ်အံၤလီၤမး. ဒ်သိးနတဲယၤဒီး တဲ ကန့ၣ်ဒုး ဘၣ်အိၣ်ကန့ၣ်လီၤမးနီၤ. ကစီၤပၤ ကစီၤပၤတဲန့ၣ် တဝီညါအံၤလီၢ်ခံကတၢၢ်လီၤ ယကမၤစၢၤနၤ လၢနလီၢ်ကီ လၢနလိၣ်ဘၣ် လၢနဘၣ်သးန့ၣ် ယကမၤန့ၢ်နၤလၢကျဲတပျီလီၤ. တဘျီန့ၣ်နီၤ တၢ်တဲဝဲဒၣ် ကစီၤပၤတဂၤနီၤနီၤ တဲဝဲဝံၤလီၤန့ၣ်နီၤ မ့ၢ်လၢ ကုၢ်ထီၣ်မဲာ်ပၢ်န့ၣ်နီၤ အိၣ်လၢအသးပူၤန့ၣ် တၢ်အံၤဒီး ပှၤမ့ၢ်ဟ့ၣ်လီၤလၢသးဒီဖျၢၣ်ဒီး ဒ်သိးကစီၤပၤတဲဒီး ယကဘၣ်မၤအံၤလီၤနီၤ. အဃိန့ၣ်လၢ ယဖိယလံၤမ့ၢ်အနီၤ ပှၤကညီအါဂၤ ယဘၣ်ကွၢ်ဆၢၣ်မဲာ်လီၤ. လၢယသးသမူတဖျၢၣ်ဒီး ယဟ့ၣ်ဒုးကဲလီၤမုၢ်နီၤ အဝဲဆိကမိၣ်ကန့ၣ်ဘျီန့ၣ်နီၤ တဲလီၤသးဘၣ်နၢ်ဘၣ်န့ၣ် ကဲ ကစီၤပၤ ကဲ ယတက့ၤလၢယဖိယမါအိၣ်လီၤ. တဘျီညါအံၤဒီး ယလိၣ်ဘၣ်နၤ နတၢ်ဖိတၢ်လံၤတမံၤလီၤနီၤ. ကဲ ဟံးန့ၢ်ယၤ အဝဲဒၣ် ဘီ အဘ့ၣ် 10 နီၤ အဘိ 10 လၢဒီ တဘ့ၣ်, နပှၤဖိကလဲၤပိာ်ယခံတဂၤခံယၤ မ့ၢ်လဲၤပိာ်ယခံဒီးလဲၤ, လဲၤဝဲမ့ၢ်တဘူၣ်ဒီးဘၣ်နီတမံၤဘၣ်, တဲဝဲဒၣ်ကန့ၣ်နီၤ, လဲၤတဘူၣ်တဘူၣ်ဒီး အဘၣ်လဲၤပိာ်နခံလီၤဟီ ယမ့ၢ်အီၣ်မၢလီၤန့ၣ် အဘၣ်လဲၤဝဲလၢကျဲလီၤကပျီလီၤမး. ကဲ ကစီၤပၤဧၢ, ပတဲလီၤသးဘၣ်နၢ်ဘၣ်နၢ်နီၤ, ပတမၤယံာ်မၤမီၢ်လၢၤဘၣ်အဃိန့ၣ်ဒီး ပကလဲၤဟီနၤနီၤ. တၢ်တဲဒၣ်ဖဲန့ၣ်ဒီး ပှၤ ကိးလီၤလၢအဖှဲးဆံအဂၤ 10 နၤနီၤ, လီၤဘီအဘ့ၣ် 10 ဝံၤဘျီန့ၣ်နီၤ လဲၤဃဲၤဂၤဘ့ၣ်ဂၤဘ့ၣ်ဘျီန့ၣ်နီၤနီၤ, တဲလီၤသးဘၣ်နၢ်ဘၣ်နၢ်န့ၣ်လီၤ ကၠီၤလီၤဝဲဒၣ်တၢ်အီၣ်တၢ်အီဖဲကစီၤပၤဝ့ၢ်ပူၤန့ၣ်ယါနီၤ. တဲလၢကိးလီၤသးတၢ်ဘၣ်နၢ်ဘၣ်နၢ်ဝဲလဲၤဝဲဒၣ်န့ၣ် လၢပှၢ်ပူၤန့ၣ်နၤနီၤ. ဖဲဖဲလၢလဲၤပှၢ်ပူၤန့ၣ်နၤနီၤ ကွၢ်ဝဲဒၣ်တၢ်လီၢ်တၢ်ကျဲဒ်သိးလၢ ဘီဖိအိၣ်ခိးတၢ်လီၢ်တၢ်ကျဲ ဟးခီၣ်လီၢ်အိၣ်ဖဲလဲၣ်ဖဲလဲၣ်န့ၣ်နီၤ အအီၣ်ဆၣ်အါတၢ်လီၢ်အိၣ်ဖဲလဲၣ်ခါလဲၣ်နီၤ. အဃိန့ၣ် တၢ်တဲဒၣ်ဖဲန့ၣ်ဒီး ပှၤ ကစီၤပၤ မ့ၢ်ဝဲလဲၣ် ကုၢ်ဖးထီပၢ်န့ၣ်ဧါ တဲလီၤဝဲဒၣ်အပှဲၤစံန့ၣ် ကဲ တၢ်တနံၤညါအံၤနီၤ မုၢ်ဆါခီညါအံၤအဃိန့ၣ်ဒီး ဘၣ်ဃးဝဲဒၣ် အဝဲဒၣ် တၢ်လီၢ်တၢ်ကျဲပဒိးလီၤပာ်နၤ ဖဲန့ၣ်ခါန့ၣ် ပှၤဒိးလီၤပာ်လံနၤ နၤဒိးလီၤယၤဒိးလီၤဝဲလီၤန့ၣ် ဖးထီပာ်စံလီၤဝဲ ယဝၤစံဖးထီတဘိယနုာ်မးနီၤ. ဖဲန့ၣ်ခါန့ၣ် ဟံးန့ၢ်လီၤလၢဝၣ်န့ၣ်ဧါ လၢဝၣ်ယ့လၢဖ့ၣ်ခိၣ်စူယ့နီၤ တဘိတဘိတဘိလီၤန့ၣ် ဖးဒိၣ်ဖးထီ ဘၣ်ဃးဝဲဒၣ်ဒ့ဒ့ဖိလၢ ခူၣ်လီၤဝဲဒၣ်တၢ်ပူၤယဲန့ၣ်မးနီၤ တၢ်လၢတၢ်ပူၤတဆူန့ၣ်ဧါနၤ ဘၣ်ဃးဝဲဒၣ်ခူၣ်လီၤခူၣ်လီၤဝံၤလီၤန့ၣ် အဖဲဖိလၢ တၢ်ပူၤတဆူန့ၣ် အပူၤန့ၣ်နပာ်လီၤဝဲဒၣ်လၢ ဝၣ်ခိၣ်ဆူတဘိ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 ယန့ၣ်မးနီၤ. အဃိန့ၣ် တၢ်တဲဒၣ်ဖဲန့ၣ်န့ၣ် ပာ်ဘၢဒၣ်မုာ်မုာ်ခုၣ်ခုၣ်လၢတပျီနီၤနီၤ. အဃိန့ၣ် အသုးယိၣ်န့ၣ်နီၤ အိၣ်ဝဲဒၣ်ဖဲဖဲန့ၣ်ဒီး တနံၤ တနၤန့ၣ်နီၤ အိၣ်ခိးဝဲဒၣ်ဘီဖိတဒုတဟဲဘၣ်နီၤ. တုၤလီၤလၢဂီၤခီလီၤန့ၣ်နီၤ နၢ်ဃုကၠိဒၣ်လၢဘီဖိအကလုၢ်သီၣ်လီၤန့ၣ်နီၤ ဘီဖိတဒုန့ၣ် နၢ်ဃုဒၣ်လၢ ပှၤကညီဟဲလၢပှၢ်ကျါယဲန့ၣ်မးနီၤနီၤ အကၠိနၢယဲန့ၣ်ဘျီဒုဒီး အဘၣ်သးအီၣ်တၢ်ယံၤမးနီၤ ဆိကမိၣ်ယဲန့ၣ်ဒီးဘီဖိဖဲနီၤ တဘျီန့ၣ်နီၤ ပှၤ အဝဲဟဲဝဲဒၣ်န့ၣ်နီၤ ဘီဖိဒုန့ၣ် ဟဲ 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 ဟဲဘျီနီၤ ဝဲကညီပၠးမ့မ့ၢ်လၢဖိလၢ ကုၢ်ဖးထီန့ၣ်မးနီၤ ကုၢ်ဖးထီပၢ်န့ၣ်မးနီၤ အဃိန့ၣ်ဒီး မ့ၢ်ဘၣ်အပှဲၤစံယိၣ်န့ၣ် ပျံၤတၢ်နၤအ့ၣ်ကတဲာ်နီၤ တဂၤဂၤအ့ၣ်ကတဲာ်လၢလံဧါ ပျံၤတၢ်လၢလံဒီး ဘၣ်မၤဒ်လဲၣ်နၤ တဲလၢကုၢ်ဖးထီပၢ် တဲတဲက့ၤလီၤ ဘီဖိဒုန့ၣ်မ့ၢ်ဟဲန့ၣ်က့ၤလီၤ က့ၤလီၤလီၢ်ခံန့ၣ် ဝၣ်လီၤဖဲဖဲလၢတၢ်ပူၤတဆူန့ၣ်လီၤ မ့ၢ်ဝၣ်လီၤဖဲတၢ်ပူၤတဆူန့ၣ်ဒုန့ၣ် ဖံဖံလီၤ ဖဲန့ၣ်တဘျီန့ၣ်နီၤ တဲဝဲဒၣ် ဘၣ်နၤဘၣ်နၤဘျီဒု ပှၤမ့ၢ်လၢအပှဲၤစံယိၣ်န့ၣ်နီၤ က့ၤဝဲဒၣ်တၢ်ကပၤန့ၣ် က့ၤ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 တုၤဒၣ်လၢဝၣ်ချၢလၢဝဲတပၤန့ၣ်နီၤနီၤ အိၣ်ခိးဖုၣ်ဝဲန့ၣ်လၢဖ့ၣ်ခီၣ်ထံးန့ၣ် တဂၤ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 နီၤနီၤ အဃိန့ၣ်တၢ်တဲဒၣ်ဘၣ်ဃးဝဲဒၣ်ကုၢ်ဖးထီပၢ်န့ၣ်နီၤ ခိၣ်နူာ်စါခိၣ်နူာ်စါန့ၣ်နီၤနီၤ တဘျီန့ၣ်နီၤ တၢ်တဲဝဲဒၣ် ဘီဖိတဒုနီၤ ဘၣ်ဃးဝဲဒၣ်ကုၢ်ဖးထီပၢ်န့ၣ် စိာ်လီၤလီၢ်ခံလံနီၤ စိာ်လီၤမးစိာ်လီၤစိာ်လီၤန့ၣ် ဝဲကွၢ်ပၠးလီၢ်ခံပၠးန့ၣ်နီၤ ဘီဖိတဒုန့ၣ်ဟဲထီၣ်လၢ အတၢ်လီၢ်တၢ်ကျဲလၢဖီလၢအဒိးတၢ်တပၤန့ၣ်မးနီၤနီၤ ဟဲဝဲဒၣ်တုၤန့ၣ်နီၤ တဘျီန့ၣ်နီၤနီၤ အဝဲ လၢကုၢ်ဖးထီပၢ်ကစံၣ်လီၤတၢ်လီၢ်ခံန့ၣ်နီၤ ဘီဖိတဒုလူၤတၢ်နၤလူၤလူၤလူၤတကၠိၢ်ဝဲလီၤဒီး ဘီဖိတဒုဒီး တချုးထၢၣ်ဖုးတချုးထၢၣ်သးနီၤ ကုၢ်ဖးထီပၢ် ညိဝဲဒၣ်တဘိးဘၣ်နီၤ တုၤဒၣ်လၢအတကိးအိၣ်န့ၣ်နီၤနီၤ ဘၣ်ဃးဝဲဒၣ်ဖဲဖီလၢ ဘီဖိတဒုဒီးညိလီၤဒီး တကွၢ်ခိၣ်တကွၢ်တခံနီၤ ကညိအီၣ်ဝဲကညီယဲန့ၣ်နီၤ ဖဲန့ၣ်ခါန့ၣ်ဒီး အဝဲ ဝဲကဖီၣ်လီၤဖီအခီၣ်န့ၣ်မးနီၤ တဒ်သိးလၢ တၢ်ကပိာ်ယဲန့ၣ်မးနီၤ တၢ်လီၤကပိာ်လီၤန့ၣ် အဝဲလီၤတဲာ်ဝဲဒၣ် လၢအဝဲဒၣ် တၢ်ပူၤတဆူန့ၣ်အပူၤန့ၣ်နီၤနီၤ အိၣ်လၢဝၣ်ဆူၣ်အိၣ်လၢမတၤဒ်လဲၣ်နီၤ တဘျီဃီန့ၣ်ဒီး ဘီဖိတဒုန့ၣ် ဘျီတဲာ်ဖဲဖီလၢတၢ်ပူၤတဆူန့ၣ်ဘျီန့ၣ် အဘၣ်ဆဲးဝဲဒၣ်လၢ မၢတမၢယဲန့ၣ်မးနီၤ မၢယဲန့ၣ်ဘျီဒုဒီး အဝဲသံဝဲတဘျီဃီန့ၣ်နီၤနီၤ ဖဲဖဲဖီလၢအသံတဘျီဃီန့ၣ် ပှၤ ပှၤသူၣ်ခုသးခုန့ၣ် ဘီဖိတဒုဒု ပှၤတဒ်သိးလၢတအီၣ်ဝဲကညီလၢၤဘၣ်န့ၣ်နီၤ တဘျီန့ၣ်ဒီး ပှၤကူလီၤကးလီၤ မ့ၢ်ပှၤကၠီၤလီၤဘီ ပှၤယီၤလီၤမတၤဒ်လဲၣ်နီၤနီၤ ပှၤခူၣ်လီၤဝဲဒၣ်ဝံၤဘျီန့ၣ် ပှၤက့ၤဝဲဒၣ်န့ၣ်နီၤနီၤ ပှၤက့ၤဘျီန့ၣ် က့ၤက့ၤတုၤကစီၤပၤဝ့ၢ်ပူၤန့ၣ် တဘျီညါအံၤနီၤနီၤ ဒ်ဒ်သိးလၢက့ၤတုၤကစီၤပၤအိၣ်န့ၣ် ကစီၤပၤတဲထီၣ်ဝဲဒၣ် ကုၢ်ဖးထီပၢ်ဧၢ ခဲအံၤဒုနီၤနီၤ အဃိန့ၣ်န့ၣ် ဒ်ဒ်သိးနလိၣ်ဘၣ် ဒ်ဒ်သိးနမၤသံ အဃိန့ၣ်န့ၣ် နကဲဝဲကညီတၢ်စိကမီၤအိၣ်တဂၤ ဝဲဂံၢ်ဝဲဘါလၢလၢပှဲၤပှဲၤ ဒ်ဒ်သိးပှၤအါကိၢ်နၤ နမၤန့ၢ်ကိးဘျီဒီးနီၤနီၤ အဃိန့ၣ် ခဲခဲအံၤ ယကပာ်လီၤနၤ ဒ်ဒ်သိးကစီၤပၤတဂၤလီၤ. တဘျီန့ၣ်ဒီး ပှၤ ပှၤဟံးန့ၢ်လၢခိၣ်ဖျီၣ်မတၤဒုဖျီၣ်န့ၣ် လၢအလိၣ်ဘၣ် အဝဲဒၣ် လိၣ်ဘၣ်ဝဲဒၣ်ဒ်ဒ်သိးဟံၣ်နီၤ လိၣ်ဘၣ်ဒ်သိးအပျဲၢ် ဒ်ဒ်သိးကထီၣ်ကစီၤပၤအပျဲၢ်ကအိၣ်န့ၣ်နီၤ ပှၤဟ့ၣ်ဒုးဒ်ဒ်သိးလၢ အလိၣ်ဘၣ်ခဲလၢာ်ကၠီပျီန့ၣ်နီၤနီၤ အဃိန့ၣ်ဒီး တၢ်တဲဒၣ်တဘျီန့ၣ်ဒီး ပှၤက့ၤယီၤဝဲဒၣ်လၢအမါအိၣ်န့ၣ်နီၤ ပှၤက့ၤယီၤလၢနၤ က့ၤယီၤက့ၤယီၤဒီဒူၣ်ထၢန့ၣ်နီၤ ကိးလၢဝ့မါ ဝ့ဝဲမုၣ်ပှၢ် ဝ့မါ ဝဲမုၣ်ပှၢ် ဝ့မတၤတဂၤလဲၣ်နီၤ ကွၢ်စးဒၣ်အ့ မတၤတဂၤလဲၣ် ကွၢ်စးလၢအယံၤန့ၣ်နီၤ ကွၢ်ဝဲဒၣ်လၢကစီၤပၤမုၣ်နီၤ ပှၤယီၤတဂၤတဂၤမုၣ် တသ့ၣ်ညါဒၣ်အဝၤဧၢနီၤ တဘျီန့ၣ် ဝဲကွၢ်ဝဲဒၣ် အ့ ဒီးမတၤတဂၤလဲၣ်နီၤ ဝဲကွၢ်ဒၣ်ဘၣ်လၢအဝၤဒီး ဝ့ ဝ့ဝါ နတၢ်အံၤနမၤကၢ်ကၢ်လီၤဟီ နဟဲက့ၤတဘျီညါအံၤဒီးမ့ၢ်န ကီၢ်ဘိဧါ မ့ၢ်နခိၣ်သၣ်ဃံဧါ ဘီဒီ ဒုးကလၢနတၢ်အံၤ တဲဒၣ်ခဲခဲအံၤဒီး ကစီၤပၤ ဟ့ၣ်ဒုးဘၣ်အမံၤလၢာ်လံဒီး ခဲအံၤဒီး ကဘၣ်ကဲထီၣ်ကစီၤပၤဒီးအဃိန့ၣ် ဒီးနကဲထီၣ်ကစီၤပၤလံဧါ, ယဘၣ်ပာ်လီၤနီၤဒီး နတလိၣ်ပာ်လီၤယၤဘၣ် နဲဒၣ်ဖဲန့ၣ် ကကဲထီၣ်ကစီၤပၤမုၣ်လီၤ, နကကဲနီၢ်ပၤမုၣ်လီၤ, ယဘၣ်ကဲနီၢ်ပၤမုၣ်ဧါ, ဖဲန့ၣ်ခါန့ၣ် ကဲပျဲၢ်ဖိပျဲၢ်လံၤ မ့ၢ်စုမ့ၢ်ယၤကဲ, နလဲၤဟ့ၣ်ဒုးဖီလီၤ အကဲဒၣ်ကစီၤပၤမုၣ်, တၢ်ကူတၢ်ကၤဒ်တဘျီန့ၣ် ပှၤဟ့ၣ်ကူဟ့ၣ်ကၤလီၤန့ၣ်နီၤ အဃိန့ၣ်ဒီး ဖဲန့ၣ်ခါန့ၣ် တၢ်တဲဝဲဒၣ် ပှၤမ့မ့ၢ်လၢအမါတကွၢ်လီၤသးလီၤအဲၣ်လီၤကွံနၤတဘျီန့ၣ်ဒီး ပှၤတၢ်အဟံၣ်အဃီအမ့ၢ်မတၤဒုလၢနကစီၤပၤဒီး တၢ်တဲဒၣ်ဖဲန့ၣ်နီၤ ကစီၤပၤန့ၣ် အိၣ်ဝဲဒၣ်ခံဝ့ၢ်နီၤ, အဃိန့ၣ် ကစီၤပၤလၢကုၢ်ဖးထီဖး တဝ့ၢ်ဒီး ကစီၤပၤလၢဝ့ၢ်န့ၣ်တဝ့ၢ်နီၤ, တၢ်တဲဒၣ်ဖဲန့ၣ်တဘျီန့ၣ်နီၤ အိၣ်မုာ်ဆူၣ်မုာ်ပၢၤကိးဒံကိးဂၤ ကစီၤပူကစီၤပၤခဲလၢာ်ကၠီပျီနီၤ အဃိန့ၣ် ဘၣ်ဃးဝဲဒၣ်ဒ်ဒ်သိးလၢ ကုၢ်ဖးထီမိၢ်ကုၢ်ဖးထီပၢ်နီၤ ထီၣ်ဝဲဒၣ်ကစီၤပၤဒီးနီၢ်ပၤမုၣ်န့ၣ်နီၤ ကဲ တၢ်တဲဒၣ်ဖဲန့ၣ်လီၤနီၤ, တၢ်တဲပူတပူအံၤန့ၣ် ကတၢၢ်ဒၣ်ဖဲန့ၣ်လီၤ ကဲ, ယမ့ၢ်တဲတၢ်ဃ့ပူတပူန့ၣ် ကိး like ကိး share ကိး subscribe ဟ့ၣ်ဂံၢ်ဟ့ၣ်ဘါယၤယံၤနီၤ, အဃိန့ၣ် ယတဲတၢ်လၢပျၢၤတဖျၢၣ်အံၤနီၤ ဘၣ်ဃးဝဲဒၣ်ဒ်ဒ်သိးလၢဖုထီၣ်မဲပၢ်တမ့ၢ်နီၤ, အဃိလၢမံၤလီၤဆီတစဲးတမံၤကုၢ် လၢဖုနီၤ, အဃိဒီးကဆိကမိၣ်လၢယကိးတၢ်တလီၤဘၣ်သ့အိၣ်မး, အဃိန့ၣ် တမ့ၢ်ယနီၤမးနီၤ တၢ်တဲဒၣ်ကုၢ်ထီၣ်မဲပၢ်နီၤ လၢဖုထီၣ်မဲပၢ်, တမ့ၢ်ဖုထီၣ်မဲပၢ်ဝဲ ကဲဒၣ်ကုၢ်ထီၣ်မဲပၢ်နီၤ အဃိန့ၣ် ကဲ ကဲ ကိး like ကိး share ကိး subscribe ဟ့ၣ်ဂံၢ်ဟ့ၣ်ဘါလိာ်သး ကိးဒံကိးဂၤ တၢ်ဘျုးဖးဒိၣ်ကံမးန့ၣ် အီၣ်ကဲပဒုၣ်ပဒါ Hehehehe